ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤလၢတၢ်ထီကတၢၢ်လၢတဂီၤညါန့ၣ်လီၤ. ပကဃ့တၢ်ဆိၣ်ဂ့ၤပှၤစံးဘျုးယွၤ တၢ်ဘျုးတၢ်ဖှိၣ်ဒိၣ်မးတဂီၤညါ ပစံးဘျုးက့ၤနၤလၢကစၢ်တၢ်ပညါလီၤ. ကစၢ်နမ့ၢ်ကယွၤတဂၤလၢ လၢပှဲၤဒီးတၢ်အဲၣ်ဒိၣ်တၢ်သးကညီၤအါ, နမ့ၢ်ယွၤလၢတကဒံကဒါ အစိၤစိၤဃၣ်ဃၣ် ယွၤနမ့ၢ်တၢ်ဒ်လီၤလီၤ, အဃိန့ၣ်ပစံးဘျုးနၤဒိၣ်မးတဂီၤညါ, တၢ်ဘျုးတၢ်ဖှိၣ်ဒိၣ်ကတၢၢ်ဒီးနဆိၣ်ဂ့ၤပတၢ်အိၣ်မူကိးမုၢ်နံၤဒဲး, နဒုးအလုၢ်အပှၤ နဒုးကူဒုးစိပှၤ, နဟ့ၣ်လီၤပှၤတၢ်လၢအဂ့ၤ လီၤအိၣ်လီၤဆိး, နဟ့ၣ်လီၤပှၤဒီပုၢ်ဝဲၢ်, နဟ့ၣ်လီၤပှၤမိၢ်ပၢ်, နဟ့ၣ်လီၤပှၤတံၤသကိး, နဟ့ၣ်လီၤပှၤတၢ်အိၣ်ဖှိၣ် လၢပအိၣ်လၢတနံၤဂီၢ်တနံၤဂီၢ်, ကစၢ်နကတဲာ်ကတီၤတၢ်ဆိၣ်ဂ့ၤအဒိၣ်အါလၢပဂီၢ်န့ၣ်လီၤ. ပစံးဘျုးယွၤလၢပအိၣ်ဒိၣ်မးလၢတဂီၤအံၤ ကတဲာ်ကတီၤတၢ်ဂံၢ်တၢ်ဘါအဂ့ၤ လၢပဖုစ့နီၣ်ထီၣ်, ပမၤန့ၢ်ဘၣ်တၢ်ခွဲးတၢ်ယာ်အဂ့ၤ ဟဲထီၣ်လၢတၢ်ဘူၣ်လီၤဘါလီၤ, ဃုာ်ဒီးတံၤသကိးဒီပုၢ်ဒီဝဲၢ် တၢ်အိၣ်ဖှိၣ်ဖိ ယွၤခ့ယွၤပှၤ အိၣ်စ့ၢ်ကီးလၢတၢ်လီၢ်အါပူၤကျါတဂီၤညါ ဒီးတၢ်ဆးတတုာ်ဃီ, ပဘူၣ်သကိးဘါသကိးနၤ ပၢ်စီဆှံယွၤတဂီၤညါအံၤ, ပလိၣ်ဘၣ်တၢ်ဟ့ၣ်ဂံၢ်ဘါလၢကစၢ်ယွၤ နဟဲဒီးလၢပဆူးပကျါ, ပက့ၤပသူၣ်ပသး ဒီးပတၢ်ဆိၣ်မံဆိၣ်မိၢ် လၢတဂီၤညါခဲလၢာ်ခဲဆ့, မ်ကစၢ်ယွၤနကလုၢ်ကထါလၢ ပကမၤလိစ့ၢ်ကီးတဂီၤညါမ့ၢ်ဂ့ၤ, ဒီးတၢ်ဆူၣ်ဂံၢ်ဆးဆံးတၢ်ထုကဖၣ်ယုၢ် လၢပကိးထီၣ်နၤလၢတဂီၤညါ ပနာ်စ့ၢ်ကီးသုလၢကစၢ်ယွၤနကဟဲလီၤဒီး ဟဲလီၤဒီးတိစၢၤမၤစၢၤက့ၤ ဟဲလီၤဒီးကွၢ်က့ၤပှၤလၢတဂီၤညါ, အိၣ်ဒီးမၤစၢၤတၢ်ဒိၣ်ကတၢၢ် ကစၢ်ယွၤနကစ့ကဆှီပသူၣ်ပသး ကိးဖျၢၣ်ဒဲး ဒီးပအၢၣ်လီၤပသးလၢနကထူမဲာ်ညါ လၢပတၢ်အိၣ်မူပူၤ အါက့အဘျီ ပအိၣ်မူလၢတမ့ၢ်တၢ်လၢကဘၣ်နသးခဲလၢာ်ဘၣ်, ဒီးပအိၣ်စ့ၢ်ကီးလၢတၢ်ဂံၢ်စၢ်ဘါစၢ်အပူၤ ပအိၣ်စ့ၢ်ကီးလၢတၢ်လီၤထူလီၤကၢ်အပူၤအိၣ်ဝဲ လၢန့ၣ်စ့ၢ်ကီးပတၢ်ဂံၢ်စၢ်ဘါစၢ် လၢတဂီၤညါခဲလၢာ်ခဲဆ့ စ့ကဆှီပသူၣ်ပသး လၢအကြၢးဒီးတၢ်ဘၣ်က့ၤယွၤနသးလၢပတၢ်အိၣ်မူပူၤတဂီၤညါ ဆိၣ်ဂ့ၤဒီးမၤစၢၤပှၤ, ပဃ့နၤခီဖျိကစၢ်ယ့ၣ်ၡူးခရံာ်မ့ၢ်ပှၤစံးယွၤလၢမူခိၣ်ဧၢ, အၤမ့ၣ်. ဂီၤလၢအဂ့ၤ, ကစၢ်ယွၤဘျုးဖှိၣ်ဒိၣ်မး တဂီၤညါမ့ၢ်တၢ်စံးပတြၢၤကဒိၣ်ကဒီးတဂီၤလံ လၢပမၤန့ၢ်ဘၣ်တၢ်ဆၢကတီၢ်အဂ့ၤ လၢ ပန့ၢ်ရ့လိာ်မုာ်လိာ် ဘူၣ်သကိးဘါသကိးယွၤလၢတဂီၤညါ မ့ၢ်တၢ်စံးပတြၢၤကဒိၣ်ဒိၣ်အါန့ၣ်လီၤ. တဂီၤညါပသးခုသိၣ်လိမုာ်ဘၣ် ကစၢ်ယွၤအဖိမုၣ်ဖိခွါ ယွၤခ့ယွၤပှၤ ယွၤပှၤဂီၢ်မုၢ်ကိးဂၤဒဲး တဂီၤညါ လၢ န့ၢ်ဘၣ်တၢ်ဆၢကတီၢ်ဂ့ၤဝဲအံၤ မ့ၢ်တၢ်စံးပတြၢၤကလၢတဂီၤညါန့ၣ်လီၤ. တဂီၤညါပကဟ့ၣ်လၤကပီၤစ့ၢ်ကီးကစၢ်ယွၤ လၢတၢ်သးဝံၣ်သယုၢ်လၢ 177, 177 ယ့ၣ်ၡူး, 177 ယ့ၣ်ၡူး ယအဲၣ်နၤ နကဲယတၢ်လီၤ. ယညိကွံာ်ဟီၣ်ခိၣ်အတၢ်မုာ်လၢနဂီၢ်, တၢ်ပှ့ၤက့ၤယၤ တၢ်အုၣ်ကီၤက့ၤ နကဲလံ, လၢစီၤမ့ၢ်တအဲၣ်နၤ ဘၣ်ဆၣ်အဲၣ်ခဲအံၤ. 177 ပကစးဝံၤစ့ၢ်ကီးနီၤ. ယ့ၣ်ၡူးဧၢ နအဲၣ်ယၤ နကဲယတၢ်လီၤ. ယညိကွံာ်ဟီၣ်ခိၣ်အတၢ်မုာ်လၢနဂီၢ်, တၢ်ပှ့ၤက့ၤ တၢ်အုၣ်က့ၤ ယသးနကဲလံ, လၢစီၤ မ့ၢ်တအဲၣ်နၤဘၣ်ဆၣ်ခဲအံၤ, နအဲၣ်ဆိအဃိ, ယအဲၣ်ဆၢယဲတအိၣ်, နပှ့ၤန့ၢ်သးပှၢ်ယၤလၢစ့စူၤအလိၤ, နခိးဘၣ်တၢ်ဆဲး အတၢ်ပူၤလီၤယထံ, လၢစီၤမ့ၢ်တအဲၣ်နၤဘၣ်ဆၣ်ခဲအံၤ, လၢမူခိၣ်ဖဲယ့ၣ်ၡူးကတီၢ်န့ၢ်ယလီၤ, ကစံးထီၣ်ပတြၢၤထီၣ်နတၢ်သးကညီၤ, ကကွၢ်ယဲအမဲာ်ဖဲယသးဝံၣ်တၢ်အံၤ, လၢစီၤမ့ၢ်တအဲၣ်နၤဘၣ်ဆၣ်ခဲအံၤ. မုၢ်လီၤတၢ်စဲးဘံနီၤ, လၢစီၤမ့ၢ်တအဲၣ်နၤ ဘၣ်ဆၣ်ကအဲၣ်ခဲအံၤလီၤ. တဂီၤညါန့ၣ်န့ၣ် ပကအိးထီၣ်ကစၢ်ကလုၢ်ကထါလံာ်စီဆှံက့ၤလၢဝံယၡါယၤ, ဝံယၡါယၤအဆၢဒိၣ် 43, ဝံယၡါယၤအဆၢဒိၣ် 43 အဆၢဖိ 1 တုၤလၢ 4, တုၤလၢ 4 ဘၣ်ဆၣ် ပကဖးဖဲအဆၢဖိ 1 န့ၣ် တဲဝဲဒၣ်ဒ်အံၤ, ဒီးခဲကနံၣ်အံၤ ယွၤလၢအတ့လီၤနၤ ယၤကိာ်ဧၢ, ဒီးမၤနၤအံၣ်စရ့လးဧၢ, စံးဒ်အံၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤက့ၤလံနၤလီၤ. ယကိးလံနၤလၢနမံၤလီၤ. နမ့ၢ်ယတၢ်လီၤ. နမ့ၢ်ယတၢ်လီၤ. အၤမ့ၣ်. พระวจนะคำของพระเจ้านะครับ ที่เราจะศึกษาร่วมกันนะครับ ในเช้าวันนี้ ปรากฏในพระธรรมอิสยาห์นะครับ บทที่ 43 ข้อที่ 1 จนถึงข้อ 4 นะครับ เราจะอ่านข้อที่ 1 นะครับ แต่บัดนี้องค์พระผู้เป็นเจ้าตรัสดังนี้ว่า ยาโคบเอ๋ย พระองค์ทรงเป็นผู้สร้างท่าน อิสราเอลเอ๋ย พระองค์ผู้ทรงปั้นท่าน อย่ากลัวเลย เพราะเราได้ไถ่เจ้าไว้แล้ว เราได้ทรงเรียกชื่อเจ้า เจ้าเป็นของเรา เจ้าเป็นของเรา อาเมน. တဂီၤညါ ပကမၤလိစ့ၢ်ကီး ယွၤကလုၢ်ကထါလၢတဂီၤညါန့ၣ် တၢ်အိၣ်မူမ့ၢ်ယွၤတၢ်, သးသမူမ့ၢ်ယွၤတၢ်, ชีวิตเป็นของพระองค์ อาเมน. တဂီၤညါန့ၣ် ကစၢ်ယွၤကတိၤတၢ်ဒီးပှၤအံၣ်စရ့လးဖိ ဘၣ်ဃးဒီး တၢ်ဟဲက့ၤဆူယွၤအအိၣ်, ဒီးအဒိန့ၣ် ကဲတၢ်ကတိၤလၢမၤမုာ်ထီၣ်က့ၤ ပှၤအံၣ်စရ့လးဖိ လၢလီၤကဲကုၢ်လၢဘၤဘူၤလိၣ်ပူၤ ဖးယံာ်ဖးယီၤ တထံၣ်မုၢ်ခံလါထီၣ်, ဒီးတၢ်အိၣ်မူပူၤဒၣ်ဝဲပှဲၤဒီးတၢ်ခံးတၢ်နၤ ဖိတဂီၤညါ ကစၢ်ယွၤတဲအီၤ နမ့ၢ်ဟဲက့ၤအိၣ်သး, နမ့ၢ်က့ၤပီၢ်ယၢ်လီၤသး, ဒီးနမ့ၢ်က့ၤအိၣ်လၢယွၤကထံၣ်မဲာ်ညါ နကဒိးန့ၢ်ဘၣ်တၢ်ကူစါယါဘျါလၢကစၢ်ယွၤခီဖျိလၢသူၣ်လၢသးတၢ်အိၣ်မူ, အဂ့ၢ်ဒ်လဲၣ်ဆၢကတီၢ်ခဲအံၤန့ၣ် တဲနၤ, နကဲပှၤလၢ ယတ့လီၤနၤ, ဒီး ကးထီၣ်တၢ်အိၣ်မူလၢခီၣ်ထံးလံၤလံၤ, တနံၤညါတဘၣ်ပျံၤတဘၣ်, ယပှ့ၤက့ၤနၤလံ, ဒီးယကိးလံနမံၤလံ, နမ့ၢ်ယတၢ်လီၤ, နမ့ၢ်ယတၢ်လီၤ. အဃိတဂီၤညါအံၤ ပကွၢ်ဆိကမိၣ်ဘၣ်ဃးဒီးတၢ်အိၣ်မူ သးသမူမ့ၢ်ယွၤတၢ်နီၤ. တဂီၤညါ ပဝဲဒၣ်ပကဲပှၤခရံာ်ဖိ, တၢ်လၢ ပတၢ်စူၢ်တၢ်နာ်လၢ ပမ့ၢ်ခရံာ်ဖိ, အနီၢ်န့ၣ် မ့ၢ်ပှၤခရံာ်ဖိ တမ့ၢ်ပှၤခရံာ်ဖိနာ်က့ တၢ်နီၢ်ကီၢ်နီၢ်စ့ၣ် ပမ့ၢ်တဲလၢ တၢ်နီၢ်နီၢ်လၢတဂီၤညါလၢ ပှၤဒီးကစၢ်ယွၤန့ၣ်န့ၣ် လီၤတံၢ်လီၤဆဲးလၢ ပမ့ၢ်ယွၤတၢ်ဒ်လဲၣ်. ပသ့ၣ်ညါစ့ၢ်ဒ်လဲၣ်လၢပမ့ၢ်ယွၤတၢ်, တဂီၤညါ ပကွၢ်ဆိကမိၣ် တၢ်ဂ့ၢ်အိၣ်သၢမံၤ, တၢ်တခါန့ၣ်န့ၣ် တဂီၤညါန့ၣ် ပသ့ၣ်ညါစ့ၢ်ဒ်လဲၣ်လၢပမ့ၢ်ယွၤတၢ်, ဒီးခံခါတခါန့ၣ်န့ၣ် ဒ်ပမ့ၢ်ယွၤတၢ်အသိးန့ၣ်န့ၣ် ပကြၢးအိၣ်မူဒ်လဲၣ်. ဒီးသၢခါတခါန့ၣ် နမ့ၢ်ယွၤတၢ်အဃိန့ၣ် ယွၤကအိၣ်ဒီးနၤဒ်လဲၣ်, ယွၤကမၤစၢၤနၤဒ်လဲၣ်. အဃိတဂီၤညါ ကဲတၢ်တခါလၢပကမၤလိစ့ၢ်ကီးတၢ်ဂ့ၢ်သၢမံၤနီၤ. တၢ်တမံၤန့ၣ်န့ၣ် ပက တဂီၤညါ ပသ့ၣ်ညါစ့ၢ်ဒ်လဲၣ်လၢပမ့ၢ်ယွၤတၢ်. အဃိန့ၣ် လံာ်စီဆှံပူၤတဲဝဲလီၤတံၢ်လီၤဆဲးလီၤ. နမ့ၢ်ဖးလၢလံာ်စီဆှံ 1 မိၤၡ့ အဆၢဒိၣ် 1 အ ဆၢဒိၣ် 2 န့ၣ် တၢတခါန့ၣ်န့ၣ် ပမ့ၢ်ပှၤလၢယွၤတ့လီၤပှၤ လီၤတံၢ်ကျါ, လံာ်စီဆှံတဲဝဲလီၤတံၢ်ကျါလၢနမ့ၢ်ပှၤလၢယွၤတ့လီၤနၤ, ယွၤတ့လီၤဝဲဒ်အက့ၢ်အဂီၤအဃိန့ၣ် ဘၣ်မတၤလၢပမ့ၢ်ယွၤတၢ်လဲၣ်, တၢတခါန့ၣ် ယွၤတ့လီၤပှၤ, ခံခါတခါန့ၣ် ယွၤက့ၢ်ဂီၤအိၣ်လၢပတၢ်အိၣ်မူပူၤ, ဒီးသၢခါတခါန့ၣ် ခီပညီ တဲဒၣ်တၢ်အိၣ်ဆိးဖိးလီၤတၢ်မူအဃိန့ၣ် ယွၤအတၢ်မူန့ၣ် အိၣ်လၢပတၢ်အိၣ်မူပူၤအဃိန့ၣ် ပှၤန့ၣ်ပမ့ၢ်ယွၤတၢ် ตั้งแต่แรกละ နမ့ၢ်ယွၤတၢ် ယွၤတ့လီၤနၤ လၢအကစၢ်ဒၣ်ဝဲ, ဒီးလီၤဂာ်ဒီးအက့ၢ်အဂီၤဒၣ်ဝဲအဃိန့ၣ် ပမ့ၢ်ယွၤတၢ်လီၤတံၢ်လီၤဆဲး, အၤမ့ၣ်. အဃိန့ၣ် လၢခီၣ်ထံးလံၤလံၤ ယွၤအတၢ် ဘၣ်ဆၣ်လၢခံက့ၤန့ၣ် ဘၣ်မတၤလၢ အတမ့ၢ်လၢယွၤအတၢ်ဘၣ်လဲၣ်. နဆိကမိၣ်ခီခီယၤ တၢ်လၢခီၣ်ထံးန့ၣ် ကဲထီၣ်စ့ၢ်န့ၣ်ယွၤအတၢ်, ဘၣ်ဆၣ်မုၢ်တနံၤ တမ့ၢ်ယွၤအတၢ်လၢၤ. ကွၢ်လံာ်စီဆှံလၢ ယံးရမံယၤတဲဝဲ, ကစၢ်ယွၤတဲ သးစူၤလီၤစပံးန့ၣ် စပံးနီၢ်နီၢ်လဲၣ်. တမီၤဆၣ်မ့ၢ်ဟးစးထီၣ်ဘျီ တလီၤဂာ်စပံးစးလၢၤ, လီၤဂာ်မ့ၢ်ကဲက့ၤစပံးလၢ ဒီးအစးဆံးလိာ်လီၤတခါ, တလီၤဂာ်စပံးစးလၢၤလီၤ. အဃိန့ၣ် ပှၤကညီလၢခီၣ်ထံးန့ၣ် ယွၤတ့လီၤန့ၣ် ယွၤတ့လီၤလၢအက့ၢ်အဂီၤလဲၣ်. ဒီးကစၢ်ယွၤအတၢ်မူန့ၣ်အိၣ်လၢအပူၤလဲၣ်. ဘၣ်ဆၣ်တနံၤတခီခီန့ၣ် အက့ၢ်ပှီၢ် တလီၤဂာ်က့ၤလၢကစၢ်ယွၤလၢၤလီၤ. အသူၣ်စးတၢ်ဆိကမိၣ်ဆိကမိၣ် လီၤဂာ်မ့ၢ် တမ့ၢ်လၢယွၤတၢ်လၢၤလီၤ. အဃိတနံၤအံၤန့ၣ် လၢပူၤဃ့ဘျုးဂီၢ်လံနီၤ ပမၤလိဘၣ်ဃးဒီး နပၢ်မတၤလဲၣ်, နပၢ်န့ၣ်မတၤလဲၣ်, နပၢ်ယွၤ မ့ၢ်နပၢ်မုၣ်ကီၤလံၢ်ဧါ. အဃိယဂီၢ်ချုးဃ့တၢ်မၤစးန့ၣ်လၢတနံၤအံၤ, ဘၣ်မတၤလၢမုၢ်တနံၤအံၤန့ၣ် ယွၤတၢ်တမ့ၢ်ယွၤတၢ်လၢၤဘၣ်လဲၣ်, အမၤစးဒ်လဲၣ်. အဃိတဂီၤညါန့ၣ် ပသ့ၣ်ညါစ့ၢ်လၢပှၤလၢမ့ၢ်ယွၤတၢ်န့ၣ် ယွၤတ့လီၤလီၤ. ပှၤကညီန့ၣ် ယွၤတ့လီၤ ဒ်အက့ၢ်အဂီၤအသိး ဒီးယွၤအိၣ်ဆိးဖိးလီၤတၢ်မူ ဒီးပမ့ၢ်ယွၤတၢ်လီၤတံၢ်. ဘၣ်ဆၣ်ဒီးတနံၤအံၤန့ၣ် ဘၣ်မတၤလၢပှၤတၢ်အိၣ်မူအါဂၤ, ဒီးတနံၤအံၤအိၣ်ချုးဃ့န့ၣ် အတမ့ၢ်လၢယွၤတၢ်လဲၣ်, ကဲက့ၤကီၢ်ခိၣ်တၢ်, ကဲက့ၤမုၣ်ကီၤလံၢ်တၢ်, ကဲက့ၤတၢ်ခံးတၢ်နၤစိကမီၤတၢ် လၢမုၢ်ဆါတနံၤအံၤ ခိၣ်ဝံနၢ်ဝံ မဲာ်ခံစူ ကဲက့ၤပှၤလၢလဲၤကနူၤက့ၤကပၤ, မၤစံာ်ပှၤတတဲတၢ်နီတမံၤ, အီၣ်ဂုာ်တၢ်တတဲတၢ်နီတမံၤ, အန့ၣ်ပှၤကိးလၢ တကဲက့ၤလၢကစၢ်ယွၤတၢ်လၢၤ, ကဲက့ၤကီၢ်ခိၣ်တၢ်တၢ်. အဃိတနံၤအံၤဒီပုၢ်ဝဲၢ်, တၢ်လၢပှၤဒီးနၤ နဘၣ်သ့ၣ်ညါလၢတနံၤအံၤန့ၣ် နမ့ၢ်ယွၤတၢ် လၢယွၤတ့လီၤနၤ. ပှၤတဘျုးဂၤတသ့ၣ်ညါဝဲလၢယွၤတ့လီၤအီၤ, ပှၤတဘျုးဂၤညါလၢတနၢ်ပၢၢ်ဝဲဘၣ်ဃးဒီးယွၤတ့လီၤပှၤ, ဘၣ်ဆၣ်တဂီၤညါ ပစံးဘျုးယွၤဘျုးဖှိၣ်လၢ ပှၤဒီးနၤသ့ၣ်တဖၣ် ပသ့ၣ်ညါလၢ ပှၤပတၢ်အိၣ်မူပူၤန့ၣ် ယွၤတ့လီၤပှၤ, အၤမ့ၣ်, ယွၤတ့လီၤပှၤ, ဒီးအါန့ၢ်ဒိၣ်န့ၣ် ယွၤတ့လီၤပှၤတကးန့ၣ် ပမ့ၢ်ယွၤတၢ်, ဟါလ့လူယၤ, အန့ၣ်မ့ၢ်တၢ်တခါလၢအရ့ဒိၣ် တၢ်တမံၤ, ဒီးတၢ်အဂၤတမံၤန့ၣ် တၢ်ခံမံၤတမံၤတၢ် ပသ့ၣ်ညါစ့ၢ်ဒ်လဲၣ်လၢပမ့ၢ်ယွၤတၢ်, အဆၢဖိ 2 န့ၣ် တဲဒၣ်လၢ ယပှ့ၤက့ၤလံနၤလံ. ပတၢ်အိၣ်မူပူၤန့ၣ် ပမ့ၢ်ယွၤတၢ်လၢခီၣ်ထံးလဲၣ်, ယွၤတ့လီၤပှၤန့ၣ် ပမ့ၢ်ယွၤတၢ်လဲၣ်, တမ့ၢ်ယမုၢ်တနံၤလၢ ပှၤဟီၣ်ခိၣ်ဖိ လဲၤစဒၣ်ကစၢ်ယွၤ လဲၤကဲက့ၤကီၢ်ခိၣ်တၢ်တၢ်ဘျီန့ၣ်န့ၣ် ကစၢ်ယွၤပှ့ၤကဒီးတဘျီဒီး ကစၢ်ယွၤပှ့ၤကီၢ်ခိၣ်တဘျီဒီး ကစၢ်ယွၤပှ့ၤက့ၤလၢ ကစၢ်ယ့ၣ်ၡူးခရံာ်အသွံၣ် ကစၢ်ယ့ၣ်ၡူးခရံာ်ပှ့ၤသွံၣ်, အဃိန့ၣ် ပတၢ်အိၣ်မူပူၤန့ၣ် ပဒိးန့ၢ်က့ၤဒီး တၢ်လီၢ်တၢ်လၤ ပဒိးန့ၢ်ဘၣ်က့ၤစ့ၢ်ကီး တၢ်ခွဲးတၢ်ယာ်လၢပကဲကဒီး ယွၤတၢ်တဘျီန့ၣ်မ့ၢ်လၢယွၤပှ့ၤက့ၤပှၤ, အၤမ့ၣ်, ယွၤပှ့ၤက့ၤပှၤလၢ မုၣ်ကီၤလံၢ်စုပူၤ, လၢတၢ်အၢတၢ်သီပူၤ, လၢတၢ်ခံးတၢ်နၤပူၤ, တဲဒၣ် อย่ากลัวเลย เพราะเราได้ไถ่เจ้าไว้แล้ว ယပှ့ၤက့ၤလံနၤလံ. အဃိတဂီၤညါန့ၣ် ပမ့ၢ်ပှၤလၢ ဘၣ်တၢ်ပှ့ၤက့ၤပှၤ, ဘၣ်မတၤလၢ နကဲယွၤတၢ်မ့ၢ် ကစၢ်ယွၤပှ့ၤက့ၤပှၤလဲၣ်, မ့ၢ်လၢပှၤကညီ ပှၤကိးလၢ လဲၤစဒၣ်ကစၢ်ယွၤ, พลาดโอกาส လၢအကဲကစၢ်ယွၤအတၢ် အနီၢ်န့ၣ် နကဲယွၤတၢ်လၢခီၣ်ထံးလဲၣ်. တၢ်မ့ၢ်န့ၣ် မုၢ်တနံၤန့ၣ် မုၣ်ကီၤလံၢ်ဟဲလီန့ၢ်ပှၤ, ဟဲဂုာ်န့ၢ်ပှၤ, ဟဲအီၣ်ဂုာ်လိၤလိၤလီၤ. ဒီးဟဲအီၣ်ဂုာ်န့ၢ်ဝဲလိၤလိၤ. ထါလၢအတဘၣ်ဃးဒီးမုၣ်ကီၤလံၢ်နီတစဲး နတၢ်အိၣ်မူနၤခီၣ်ထံးန့ၣ်, ဒီးမုၣ်ကီၤလံၢ်န့ၣ် ဟဲအီၣ်ဂုာ်န့ၢ် နတၢ်အိၣ်မူဒီးနကဲတၢ်က့ၤ, ကဲက့ၤမုၣ်ကီၤလံၢ်အတၢ်, ကဲက့ၤဟီၣ်ခိၣ်တၢ်. အဃိန့ၣ် ကစၢ်ယ့ၣ်ၡူးခရံာ်ကွၢ်စးကညီ ပှၤဟီၣ်ခိၣ်ဖိတၢ်အိၣ်မူပူၤဒီးပှ့ၤက့ၤ ပှၤဟီၣ်ခိၣ်ဖိတၢ်အိၣ်မူလၢ ကစၢ်ယ့ၣ်ၡူးခရံာ်အသွံၣ်. တနံၤအံၤန့ၣ် ကဲကဒီးယွၤတၢ်ခံဘျီတဘျီ, တၢတဘျီန့ၣ်တ့လီၤပှၤ, ခံဘျီန့ၣ်ပှ့ၤကဒီးပှၤ, ဟၤလ့လူယၤ. အဃိန့ၣ် နကထံၣ်လၢကစၢ်ယွၤတဂၤန့ၣ် မၤမူမၤနီၤ, မၤမူမၤနီၤ ဒ်သိးဒီး ပှၤဒီးနၤပတၢ်အိၣ်မူ ပသုတကဲပှၤလၢဟးဖးဒီးယွၤတဂ့ၤ. พระเจ้าไม่ต้องการให้เราพลาดจากพระเจ้าไป တ့လီၤဝံၤလံ, ပှ့ၤက့ၤဒီး, အန့ၣ်ခဲဒၣ်တခါလၢ ကစၢ်ယွၤန့ၣ် ลงทุนမူနီၤ, พระเจ้าลงทุนมากที่สุดเลย လၢပတၢ်အိၣ်မူပူၤမ့ၢ်လၢယွၤအဲၣ်ပှၤ, တဂီၤညါပဘၣ်စံးဘျုးယွၤမူနၤဒီပုၢ်ဝဲၢ် พลาดแล้วพลาดอีก พระเจ้าก็หาวิธีที่จะเอามาให้ได้ อาเมน. ပတၢ်အိၣ်မူပူၤကဲနာ်က့ပှၤ အစီၤပှၤလၢလီၤဖးဒီးယွၤ, ပှၤလၢမၤတၢ်တဘၣ်ယွၤအသးစဲနာ်က့ ဘၣ်ဆၣ်ဒီး ကစၢ်ယွၤအဲၣ်ပှၤဒိၣ်မး, ဝံၤဒီးဝံၤက့ၤ, ဝံၤဒီးဝံၤက့ၤ. မ့ၢ်ဒီးလၢပှၤကညီတနီၤကဆိကမိၣ် တဘၣ်နီတမံၤ တတၢ်ဒၣ်ဝဲ, လဲၤလဲၤဒၣ်ဝဲ, တ့လၢအစီၤအဂီၢ်, မၤလၢအစီၤအဂီၢ်, ဘၣ်ဆၣ်ကစၢ်ယွၤ တဆိကမိၣ်ဒ်န့ၣ်, ကစၢ်ယွၤဆိကမိၣ်တခါလၢမၤဒ်လဲၣ် ဒ်သိးဒီးကကဲကတၢၢ်ဒ်လီၤလီၤ. အဃိန့ၣ်ကစၢ်ယွၤ မုၢ်လီၤကစၢ်ယ့ၣ်ၡူးခရံာ် ဟဲလီၤ, ဒ်သိးဒီးကပှ့ၤက့ၤ ပှၤဟီၣ်ခိၣ်ဖိလၢတၢ်ဒဲးဘးအပူၤ, ပှ့ၤပှၤဟီၣ်ခိၣ်ဖိလၢတၢ်အၢတၢ်သီအပူၤ လၢမုၣ်ကီၤလံၢ်စုပူၤ ဒ်သိးကထူၣ်ဖျဲးထီၣ်အဂီၢ်န့ၣ်လီၤ. အဃိတနံၤအံၤန့ၣ် ပှၤဒီးနၤပတၢ်အိၣ်မူပူၤန့ၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကဲယွၤတၢ်န့ၣ် ခံဘျီတဘျီနီၤ, တၢတဘျီန့ၣ် ယွၤတ့လီၤပှၤ, ခံဘျီတဘျီန့ၣ် ယွၤပှ့ၤက့ၤပှၤ ဒီးတၢ်ဆၢမုၢ်တမံၤ ပသ့ၣ်ညါစ့ၢ်ဒ်လဲၣ်လၢပမ့ၢ်ယွၤတၢ်, ဒီးကစၢ်ယွၤကလုၢ်ကထါတဲအဆၢဖိ 4 န့ၣ် တဲလၢ နမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအဂီၢ်လီၤ. เราเป็นคนที่มี အဆၢဖိ 4 ကတဲတဲ အဆၢဖိ 4 န့ၣ် เพราะเจ้าล้ำค่าและมีเกียรติในสายพระเนตรของพระเจ้า ฮาเลลูยา. ဘၣ်မတၤလၢယွၤတ့လီၤပှၤလံ, ပှ့ၤက့ၤပှၤလံ, ဘၣ်မတၤလၢယွၤမၤဝဲဒၣ်ထဲထံန့ၣ်လဲၣ် မ့ၢ်လၢ ကစၢ်ယွၤကလုၢ်ကထါတဂၤ နကဲပှၤလၢအလုၢ်ဒိၣ်ပှ့ၤဒိၣ်လၢယွၤအဂီၢ်. เราเป็นคนที่ล้ำค่าในสายพระเนตรของพระเจ้า ဒီးဝဲတနံၤတနံၤန့ၣ် နကဲပှၤလၢ အလုၢ်ဒိၣ်ပှ့ၤဒိၣ်ဒိၣ်မးလၢယွၤအမဲာ်ညါ, နဆိကမိၣ်လီၤနသးဘျီဘျီကလၢနကဲပှၤလုၢ်ဒိၣ်ပှ့ၤဒိၣ်န့ၣ်, ဘၣ်လီၤပတၢ်အိၣ်မူပူၤအါဘျီ ပဖးလီၤဆံးလီၤစှၤပတၢ်အိၣ်မူပူၤ ပတဖးလုၢ်ဖးပှ့ၤပတၢ်အိၣ်မူပူၤဘၣ်. ဘၣ်ဆၣ်တဂီၤညါအံၤ နသးဖံးနီၣ်လီၤနသးကါ လၢကစၢ်ယွၤန့ၣ် ဖးလုၢ်ဖးပှ့ၤနၤဒိၣ်မး တုၤဒၣ်လဲာ်လၢ ပှ့ၤက့ၤနၤကဲ, တုၤဒၣ်လဲာ်လၢတနံၤအဆိၣ်ဂ့ၤနၤစ့, အၤမ့ၣ်, ဆိၣ်ဂ့ၤနၤစ့, အဂ့ၢ်လဲၣ်, မ့ၢ်နတၢ် မ့မ့ၢ်ပှၤကညီတၢ်ဆိကမိၣ်န့ၣ် ပှၤကညီန့ၣ် ပှၤပြၢ်ကယဲၢ်ဘျီလဲၣ်, နတဂီၤနတခါ နတလီၤကီၢ်လီၤဂီၤ, တ့လီၤနၤဝံၤလံ ပှ့ၤက့ၤနၤဝံၤလံ, မၤနၤကိၤနသးဒ် မၤမုာ်လၢၤဘၣ်, မၤပ့ၤလၢၤဘၣ်. ဘၣ်ဆၣ်မ့မ့ၢ်ကစၢ်ယွၤ ကွၢ်နတၢ်အိၣ်မူပူၤန့ၣ် နလံမုၢ်လံကျိး နကဲနာ်က့ပှၤဒ်လဲၣ်တမံၤနာ်က့န့ၣ် နကဲပှၤလုၢ်ဒိၣ်ပှ့ၤဒိၣ်ထီဘိလၢယွၤကတၢၢ်မဲာ်ညါ, เราเป็นคนที่มีคุณค่าและล้ำค่าตลอดเวลา และสายพระเนตรของพระเจ้า อาเมน. တနံၤအံၤဒီပုၢ်ဝဲၢ် ကိးမၤဒဲးနဂဲၤထၢၣ် မ်နတၢ်အိၣ်မူပူၤကိးဂၤဒဲး ကိးမၤဂီၤဒဲး နကကြၢးဒီးကစၢ်ယွၤတၢ်လုၢ်ဒိၣ်ပှ့ၤဒိၣ်, ขอให้เราสมกับการที่พระเจ้าบอกว่า คุณเป็นสิ่งล้ำค่าสำหรับเรา တၢ်လုၢ်ဒိၣ်ပှ့ၤဒိၣ်, တၢ်လုၢ်ဒိၣ်ပှ့ၤဒိၣ်န့ၣ် ကဘၣ်ဘၣ်လီၢ်ဘၣ်ကျဲက့ၤ, တကးခီဒီး တၢ်အိၣ်လၢအအိၣ်ဒီးနၤဆၢကတီၢ်မုၢ်ဆါတနံၤ ပမ့ၢ်တဲထူ အလုၢ်ဒိၣ်ပှ့ၤဒိၣ်ဧါ, တနံၤအံၤထူပှ့ၤဖးဒိၣ်ညါမး တဘၣ်ဃုစ့ၢ်နွံစ့ၢ်, ပှၤတၢ်မိၣ်တဂၤဂၤန့ၣ်န့ၣ် ပှၤကတီၤတၢ်ဖးဂ့ၤညါ ပှၤတဖးနၤကိၤဘၣ်, ပှၤကတီၤဖးဂ့ၤညါ လၢတနံၤအံၤ မ့ၢ်လၢအလုၢ်ဒိၣ်ပှ့ၤဒိၣ် နစ့မိၢ်တကလီၢ်ခံကလီၢ်တနံၤအံၤ ယဆိကမိၣ်နကကတီၤဖးဂ့ၤ နတဖးနၤကိၤဘၣ်. တနံၤအံၤ နတၢ်ထူးတၢ်တီၤမ့ၢ်အိၣ်နီၤ ပနာ်တၢ်တီမ့ၢ်အိၣ် ယဆိကမိၣ် နကလဲၤကွၢ်ခံလီၢ်ခံလီၤ, မ့ၢ်လၢလုၢ်ဒိၣ်ပှ့ၤဒိၣ်. တဂီၤညါကစၢ်ယွၤဒ်န့ၣ်က့ၤ, နမ့ၢ်ယွၤတၢ်န့ၣ် ကစၢ်ယွၤကွၢ်နီၢ်ကီၢ်မၤန့ၢ်က့ၤ ကွၢ်နၤဂ့ၤမုၢ်နီၤလီၤ. တဟ့ၣ်နလီၤဘှါနီတဘျီဘၣ်, တဟ့ၣ်လၢန ဃဲစိာ်ဃဲစံဘၣ်. ဘၣ်ဆၣ်အါဘျီလၢ ပတၢ်အိၣ်မူဒၣ်ဝဲဃီ, တဘျီဘျီန့ၣ် ပတဖးလုၢ်ဖးပှ့ၤလီၤပတၢ်အိၣ်မူပူၤ, ဘျီန့ၣ် အံးလီၤဝီၤလီၤဆါမုၢ်နီၤလီၤ. ယဲဂၤတလီၤကီၢ်လီၤဂီၢ်ဘၣ် ယဲဂၤမၤတၢ်တသ့ဘၣ်. ဘၣ်ဘျီလၢတၢ်အိၣ်ဖှိၣ်ပူၤန့ၣ် ပမ့ၢ်တဲအီၤ ဆှၢတၢ်ဘါ ဟံးတၢ်ဆၢကတီၢ်ဟ့ၣ်ဘါ စးမၤတသ့ဘၣ် စးဝဲစး တပ့ၢ်ဘၣ် စးတိၤတၢ်တသ့ဘၣ် တဘျုးဘျီညါလၢ ပတထံၣ်လီၤပတၢ်အိၣ်မူအလုၢ်အပှ့ၤဘၣ်. အနီၢ်ကစၢ်ယွၤတဲဒၣ် နကဲပှၤလုၢ်ဒိၣ်ပှ့ၤဒိၣ်လၢယမဲာ်ညါမုၢ်နီၤ. အဃိန့ၣ် เราเป็นคนที่มีค่าพอสำหรับในสายพระเนตรของพระเจ้า ฮาเลลูยา ဒီးဝဲတဂီၤညါအံၤ ပသ့ၣ်ညါစ့ၢ်ကီးဖျိလၢ ကစၢ်ယွၤဖးလုၢ်ဖးပှ့ၤပှၤ, ကစၢ်ယွၤမ့ၢ်တဖးလုၢ်ဖးပှ့ၤပှၤဘၣ်န့ၣ် ကစၢ်ယွၤတၢ်ယံာ်ဘျီလံ, ကစၢ်ယွၤညိကွံာ်ယံာ်ဘျီလံ, နတန့ၢ်ဂဲၤထၢၣ်ဘၣ်ယွၤ နတန့ၢ်ဂဲၤထၢၣ်အီၣ်မ့ၤအီထံနီတမံၤလၢၤဘၣ် တဲနၤလိၤလိၤ. အဃိတဂီၤညါန့ၣ် မ့ၢ်လၢကစၢ်ယွၤဖးလုၢ်ဖးပှ့ၤဒံးပှၤလၢပတၢ်အိၣ်မူတနံၤ ကစၢ်ယွၤဟ့ၣ်လီၤပှၤ တၢ်ဂ့ၤ လၢလၢပှဲၤပှဲၤကိးမုၢ်နံၤဒဲး အအံၤန့ၣ်မ့ၢ်ယွၤတၢ် တနံၤညါကီဒီး နဖိနလံၤ နတအဲၣ်ဒိးမုာ်လၢနဖိနလံၤန့ၣ်လီၤဘှးဘၣ်. နတအဲၣ်ဒိးနဖိနလံၤလၢကဘၣ်ကီဘၣ်ခဲဘၣ် ထးနါန့ၣ်ကဲမိၢ်ကဲပၢ်န့ၣ် ခးနးပကဲပှၤကညီလီၤ ပတၢ်သ့ၣ်ညါအိၣ်ဒ်န့ၣ် ဆိကမိၣ်လၢကစၢ်ယွၤနီတဂၤန့ၣ် ကတမီလီၤ. ယတၢ်စံးထီၣ်ပတြၢၤ တဲဝဲဒၣ် 103 တဲဒၣ် ကစၢ်ယ့ၣ်ၡူးခရံာ်တဲ သုမ့ၢ်ပှၤတၢ်ဒဲးဘးဖိ ဘၣ်ဆၣ်ဒီးသုသ့ၣ်ညါဟ့ၣ်တၢ်ဂ့ၤလၢ နဖိအဂီၢ်, နပၢ်အိၣ်လၢမူခိၣ်မ့ၢ်တၢ်ကၠီတၢ်ဆှံန့ၣ် အတဟ့ၣ်လီၤတၢ်ဂ့ၤတမ့ၢ်ဘၣ်ကါ, အဃိတဂီၤညါန့ၣ် နမ့ၢ်ယွၤတၢ် ကစၢ်ယွၤဖးလုၢ်ဖးပှ့ၤနၤလၢတၢ်မူ, တနံၤပသ့ၣ်ညါစ့ၢ်လၢပတၢ်မူကိးမုၢ်နံၤဒဲးန့ၣ်, ကိးမုၢ်နံၤဒဲးယွၤဖးလုၢ်ဖးပှ့ၤဒံးပှၤဒိၣ်မး, ဒီးဂ့ၤကတၢၢ်လၢပတၢ်မူပူၤခီဖျိလၢယွၤတၢ်အံးပှၤပှၤ ဒီးယွၤတၢ်ပၢပှၤဆှၢပှၤအဃိန့ၣ်လီၤ. အၤမ့ၣ်. အံၤတၢ်ဂ့ၢ်တၢတခါ လၢတဂီၤညါ နသ့ၣ်ညါစ့ၢ်ဒ်လဲၣ်လၢ နမ့ၢ်ယွၤတၢ်, ပသ့ၣ်ညါစ့ၢ်ခီဖျိလၢယွၤတ့လီၤပှၤ, ပသ့ၣ်ညါစ့ၢ်ခီဖျိလၢယွၤပှ့ၤက့ၤပှၤ, ပသ့ၣ်ညါစ့ၢ်ခီဖျိလၢယွၤဖးလုၢ်ဖးပှ့ၤပှၤလၢပတၢ်အိၣ်မူပူၤ, ဒီးတၢ်ခံမံၤတမံၤ ဒ်နမ့ၢ်ယွၤတၢ်အဃိ, ဒ်သိးနကကြၢးဒီးနမ့ၢ်ယွၤတၢ်န့ၣ်, တနံၤတနံၤအဂီၢ်န့ၣ် နကဘၣ်အိၣ်မူဒီးကထဲကတီၤတၢ်အိၣ်မူဒ်လဲၣ်နီၤ. တၢတခါန့ၣ် ဟ့ၣ်လီၤသူၣ်ဟ့ၣ်လီၤသးလၢယွၤလၢာ်လၢာ်ဆ့ဆ့လီၤ. มอบชีวิตทั้งหมดให้กับพระเจ้า နမ့ၢ်ကဲယွၤတၢ် တနံၤအံၤ ဒ်နကဲယွၤတၢ်အဃိန့ၣ် ကိးမုၢ်နံၤဒဲး, တနံၤတနံၤန့ၣ် ပကဟ့ၣ်လီၤပတၢ်အိၣ်မူလၢာ်လၢာ်ဆ့ဆ့လၢကစၢ်ယွၤ, တမ့ၢ်ဟ့ၣ်လီၤဂီၤခိၣ်တနီၤ ဟ့ၣ်လီၤယွၤတနီၤဘၣ်, ခဲလၢာ်လီၤ. ကိးမးဂီၤဒဲး မ်နတၢ်အိၣ်မူပူၤဒၣ်ဝဲကဲပှၤလၢ ဆီၣ်လီၤသးလၢယွၤကတၢၢ်မ့ၢ် ယီၤကၠၢ်မနီၤလၢကစၢ်ယွၤကိးမုၢ်နံၤဖး, လၢကစၢ်ယွၤပျဲယွၤဆှၢပှၤ, ပျဲယွၤအိၣ်ဒီးပှၤမဟါတဂီၤမၤလိလံ, ဘၣ်ဃးဒီး တၢ်စံၣ်န့ၢ်မုာ်သးလၢယွၤ အဃိန့ၣ်တဂီၤညါန့ၣ် ပှၤခရံာ်ဖိ လၢမ့ၢ် နမ့ၢ်သ့ၣ်နီၣ်သးနမ့ၢ်ယွၤတၢ်, နတၢ်အိၣ်မူကိးမုၢ်နံၤဒဲးန့ၣ် ဟ့ၣ်လီၤယွၤလီၤ. တၢ်အိၣ်မူ အကီဧါ, အညီဧါ, အနးအဖှီၣ်ဧါ, အမုာ်ဧါ, အဂ့ၤဧါ, မ်အကမ့ၢ်ယွၤတၢ်, အၤမ့ၣ်, မ့ၢ်ယွၤတၢ်. ကိးမးဂီၤဒဲး မ်ပဟ့ၣ်လီၤပသူၣ်ပသးခဲလၢာ်ဆူယွၤအအိၣ်, အန့ၣ်မ့ၢ်တၢ်လၢအကြၢးဝဲဘၣ်ဝဲလၢ နမ့ၢ်ယွၤတၢ် တဘျီလီၤတခီခီ ပတၢ်အိၣ်မူ ပဟ့ၣ်လီၤယွၤအသးတပီထူဘၣ်, ဟ့ၣ်လီၤတကဲး, ဖးလၢဂီၤခိၣ်တၢ်အါဘၣ်ဂၤန့ၣ် ဟ့ၣ်လီၤယွၤစှၤ, တုၤလၢတဘျီလၢ တနံၤနံၤလၢတၢ်ဖံးတၢ်မၤအပူၤ ကစၢ်ယွၤတဲဝဲဒၣ် 6 နံၤမၤနတၢ်, 7 နံၤနသးတၢ်, မ့ၢ်တနံၤအံၤန့ၣ် ယနၢ်ဟူလၢသရၣ်န့ၣ် စံၣ်တဲၤတဲလီၤတၢ်, တဲဝဲဒၣ် พระเจ้าทำงาน 6 วัน หยุด 1 วัน အဲၣ်ဒိးတဲလီၤတၢ်, ဘၣ်ဆၣ်မ့မ့ၢ်ယွၤတၢ်ဆိၣ်ဂ့ၤန့ၣ် พระเจ้าไม่หยุดนะ วันที่เขา พระเจ้าก็จะทำงานอยู่ พระเจ้าก็จะอวยพรอยู่ အၤမ့ၣ်. ကစၢ်ယွၤန့ၣ် မၢနမၤတၢ် 6 နံၤ, 7 နံၤတနံၤန့ၣ် พระเจ้าก็ไม่หยุดนะ พระเจ้าก็ยังอวยพร ကစၢ်ယွၤလုၢ်အီၣ်လုၢ်အီဒံးပှၤ ယွၤကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်, พระเจ้าให้เราหยุด ဘူၣ်ထီၣ်ဘါထီၣ်ကစၢ်ယွၤ, မၤယွၤတၢ်, ဒ်သိးဒီးယွၤတၢ်ဆိၣ်ဂ့ၤကိးအါဘျီန့ၣ်, ပတၢ်အိၣ်မူဒၣ်ဝဲ ပဟ့ၣ်လီၤယွၤပသးတထူဒီး ဟ့ၣ်လီၤယွၤတကဲအိၣ်က့, ဘၣ်ဒီးပတၢ်ဖံးတၢ်မၤအိၣ်, ယနၢ်ပၢၢ်က့ၤဒီပုၢ်ဝဲၢ်တနီၤလၢဘၣ်ဖံးဘၣ်မၤတၢ်, နီၢ်ဟါ မၤပတၢ်န့ၣ်တဘျီန့ၣ် မုၢ်ဘှံးနံၤတန့ၢ်အိၣ်ဝံၤအိၣ်စါအိၣ်, အဃိန့ၣ် အအံၤန့ၣ်ကဲတၢ်တခါလၢ ပတၢ်အိၣ်မူဒၣ်ဝဲဒီးကစၢ်ယွၤကိးမးဂီၤဒဲး, လၢနီၢ်ခိနီၢ်ခီတၢ်တံာ်တာ်အိၣ်အါမံၤစ့ၢ်နာ်က့ ဘၣ်ဆၣ်လၢသူၣ်လၢသးန့ၣ် ကြၢးဟ့ၣ်လီၤယွၤကိးမးနံၤဒဲး, လၢယွၤစုပူၤ ဒီးတၢ်လီၢ်ဒီပှၤသ့ၣ်တဖၣ်ခဲလၢာ်ခဲဆ့န့ၣ် တမ့ၢ်ပတၢ်နီတခါဘၣ်, ယွၤတၢ်ခဲလၢာ်လီၤ. ပကစၢ်ဒၣ်ဝဲ ပဒူၣ်ဖိထၢဖိ, ပတၢ်ထူးတၢ်တီၤလီၢ်ဒီပှၤသ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ယွၤတၢ်, အဃိတဂီၤညါန့ၣ် တၢ်လၢနဘၣ်သ့ၣ်ညါတၢ်ခဲလၢာ်ခဲဆ့န့ၣ် မ့ၢ်ယွၤတၢ်လီၤ. ဘၣ်မတၤလံာ်စီဆှံတဲ, ဟ့ၣ်ယွၤလၢနစုလီၢ်ခီၣ်ခိၣ် တၢ်အိၣ်လီၤလၢနၤခဲလၢာ်လဲၣ်. အဃိန့ၣ် တၢ်ခဲလၢာ်န့ၣ်မ့ၢ်ယွၤတၢ်လီၤ. အဃိတခီညါန့ၣ် နမ့မ့ၢ်ယွၤတၢ် မ်နတၢ်အိၣ်မူပူၤ ဟ့ၣ်ဆူယွၤခဲလၢာ်, တၢ်ယွၤတၢ်ဒီး မ့ၢ်တၢ်တၢတမံၤ, ဒီးတၢ်ခံမံၤတမံၤန့ၣ် ဒ်ပမ့ၢ်ယွၤတၢ်အသိးန့ၣ် ပကြၢးအိၣ်မူဒ်လဲၣ်. ခံမံၤတမံၤန့ၣ် ကထဲကတီၤနတၢ်အိၣ်မူ ဂ့ၤဂ့ၤဘၣ်ဘၣ် ဒ်အကြၢးဒီးယွၤတၢ်ကိးမုၢ်နံၤဒဲးလီၤ. ကထဲကတီၤတၢ်အိၣ်မူပူၤ ခီပညီ รักษาชีวิตทุกวัน လၢတၢ်အိၣ်မူပူၤန့ၣ် ဒ်သိးဒီးကြၢးဒီးကစၢ်ယွၤအတၢ် တၢ်လၢယွၤတၢ်န့ၣ် ကလီၤဆီတကဲးမ့ၢ်ဧါ, ဂီၤခိၣ်တၢ်န့ၣ် ကလီၤဆီတကဲးမ့ၢ်ဧါ. အဃိန့ၣ် နတၢ်အိၣ်မူပူၤဒ်နကဲယွၤတၢ်န့ၣ် ဘၣ်မၤလီၤဆီနဂီၤခိၣ်တၢ်တကဲး. အမ့ၢ်ဒ်သိးဒီးဂီၤခိၣ်တၢ်ခီ ပကတဲလီၤလၢ ကီၢ်ကါတဂ့ၤ, ဘၣ်ယွၤတဘၣ်ယွၤဒ်သိးသိး, ကီၢ်ကါတဂ့ၤ, ကီၢ်လီၤဆီတပှၤခရံာ်ဖိ တပှၤခရံာ်ဖိဒ်သိးသိး, အနီၢ်နီၢ်န့ၣ် ပှၤခရံာ်ဖိကဘၣ်ကထဲကတီၤလီၤတၢ်အိၣ်မူဒၣ်ဝဲ ต้องรักษา การเป็นลูกของพระเจ้า ကဲယွၤတၢ် ကိးမုၢ်နံၤဒဲးလၢကိးဖျါထီၣ်လၢပှၤဂၤမဲာ်ညါကစ့, ကိးဖျါထီၣ်လၢပှၤဂုၤပှၤဂၤတၢ်အိၣ်မူပူၤလၢပှၤကထံၣ်ဒီးပှၤကသ့ၣ်ညါဝဲဒၣ်လၢ နကဲယွၤပိာ်မုၣ်ပိာ်ခွါယွၤတၢ် ဒ်သိးဒီး ပှၤလုၢ်ပနၢ်, ပှၤလုၢ်ကဆီ, ပှၤလုၢ်ကျီၢ်, ပှၤသ့ၣ်ညါဝဲလီၤ. တၢ်ကျီၢ်ဒူၣ်န့ၣ် ဖါတံၢ်ဂ့ၤနတၢ်, ဖါတံၢ်ဂ့ၤနတၢ်, မ့ၢ်ဧါ. တၢ်အိၣ်မူလၢတနံၤကီၢ်တနံၤဒ်က့ၤ အန့ၣ်ဂၤန့ၣ် တိၢ်တၢ်မုၢ်ဂ့ၤလဲၣ် စးဂ့ၤတၢ်န့ၣ် အတၢ်ပှၤ ယွၤတၢ်ဟဲ, ဟါလ့လူယၤ, ယွၤတၢ်ဟဲန့ၣ် လူၤန့ၣ်ဂၤန့ၣ် တထံၣ်ညါပှၤနီၢ်ကီၢ်ထံၣ်ညါပှၤဃါညါပှၤဘၣ်, မဲာ်ချံဒုးဂီၤဘၣ်အံၤလၢ န့ၣ်ဂၤမတၤတၢ်လီၤ, န့ၣ်ဂၤကီၢ်လံၤတၢ်ဟဲ, မ့ၢ်ဧါ. တၢ်မၤစၢၤဘျီန့ၣ် တမ့ၢ်ဒ်န့ၣ်ဂၤ အဘျီမုၢ်ဘှံးနံၤလၢဘၣ်ယွၤကီမၤနွံဖး တၢ်မၤစၢၤမ့ၢ်တၢ်ချၢဃံန့ၣ် တလီၤဆီဒီးဂီၤခိၣ်တၢ် တဂၤလီၤလီၤကလၢယဲၢ်, ဒီးဝဲတဂီၤညါအံၤ နမ့မ့ၢ်ယွၤတၢ်, တၢ်လၢကဖျါထီၣ်န့ၣ် ကြၢးလၢမ့ၢ်ယွၤတၢ်လီၤ. အၤမ့ၣ်, ကြၢးလၢမ့ၢ်ယွၤတၢ်အဃိန့ၣ် တၢ်အိၣ်မူကိးမုၢ်နံၤဒဲး ပကထဲကတီၤပတၢ်အိၣ်မူ ဂ့ၤဂ့ၤဘၣ်ဘၣ်လၢယွၤကတမံၤဒဲး ကြၢးဒီးယွၤဖိယွၤလံၤဒၣ်ဝဲန့ၣ်, တၢ်လီၤဂာ်ဒီးယွၤကဘၣ်အိၣ်, နကဲယွၤဖိယွၤလံၤ, အဃိန့ၣ်တၢ်သးဝံၣ်အါယံၤလၢပာ်ထုးဝဲဒီးဘၣ်ဃးဒီးတၢ်လီၤဂာ်ဒီးယွၤ လံာ်ဧ့ၤဘြံၤပူၤတဲဘၣ်ဃးဒီး တၢ်ဘၣ်ဃးဒီးယွၤ, လံာ် 1 ယိၤဟၣ်ပူၤတဲဘၣ်ဃးတၢ်ဘၣ်ဃးဒီးယွၤ. အဃိန့ၣ်ပှၤလၢတၢ်ဘၣ်ဃးဒီးယွၤန့ၣ် ယွၤအက့ၢ်အဂီၤ, ယွၤအလၤကပီၤကိးဖျါထီၣ်စ့ၢ်ကီးလၢပတၢ်အိၣ်မူပူၤ. ဘၣ်မတၤလၢကစၢ်ယ့ၣ်ၡူးခရံာ်တဲဝဲလၢမးသဲအဆၢဒိၣ် 11 အဆၢဖိ 28 လၢ မၤလိာ်တၢ်လၢသးလဲၣ်. အဃိန့ၣ်တၢ်အိၣ်မူကိးမုၢ်နံၤဒဲး ပဘၣ်မၤလိာ်တၢ်လၢကစၢ်ယ့ၣ်ၡူးခရံာ်အိၣ်, ကစၢ်ယ့ၣ်ၡူးခရံာ်ယဲန့ၣ် ယသးစူၤ ဒီးယသးဆီၣ်လီၤယသးလီၤ. အဃိန့ၣ်ပှၤခရံာ်ဖိအတၢ်အိၣ်မူပူၤ ကဘၣ်အိၣ်ဖျါထီၣ်လၢပှၤအါဂၤမဲာ်ညါလၢ ပကထံၣ်န့ၢ်က့ၤ နတၢ်အိၣ်မူဒၣ်ဝဲ လၢနမ့ၢ်ယွၤအပိာ်မုၣ်ပိာ်ခွါ. အၤမ့ၣ်. အန့ၣ်ကဲတၢ်လိၣ်ဒိၣ် တဲထီဘိလီၤ. ခဲအံၤဘျီန့ၣ် ပှၤတၢ်အိၣ်မူန့ၣ်န့ၣ် အတလီၤတိၢ်လီၤဆီ အါတက့ၢ်လၢတနံၤအံၤပှၤတဲလၢ ပှၤခရံာ်ဖိန့ၣ် တဲဒ်တၢ်အဲၣ် အဲၣ်လီၤသးဆူၣ် တဲလၢကမီၣ်ကဲ အန့ၣ်ပှၤတၢ်ချၢဃံတဲပှၤ တဲလၢပှၤခရံာ်ဖိ နူၤလိနၢ်လိ ကီၢ်ကါတဂ့ၤတနံၤ ပှၤစူၤထံဖိ ပှၤဘါယွၤဖိနာ်က့ၤနီၤဒ်ပှၤလၢ တမ့ၢ်ဒ်ပှၤဖိပှၤလံၤ ပှၤဘျီန့ၣ်ကွၢ်ဒီးမ့ၢ်နီၢ်ကီၢ်ဒီးက့ၤ ဘၣ်ဃးန့ၣ်ဖိလံၤန့ၣ်ပၢ် တသ့ၣ်ညါထူသ့ၣ်ညါယွၤတ နၢ်ဟူလံာ်စီဆှံနီတခီဘၣ် မူနီၢ်လဲၣ် မၤလိတၢ်မူနီၢ်ဟဲက့ၤန့ၣ် တိစၢၤပာ်တၢ်ဖံးတၢ်မၤ ဖျိထီၣ်ကၠိန့ၢ်ဘၣ်တၢ်ဖံးတၢ်မၤ ကဲခရူတနီၤ ကဲမီၢ်တနီၤ ပှၤတရူးဃီဒီးန့ၣ် ပှၤခရံာ်ဖိဖိလံၤအဂီၢ် ဟးအိၣ်ဒီးစ့ၢ်ကီးထံန့ၣ် ခိၣ်ထုရုနၢ်ထုရု မၤလိတၢ်တဖျိဘၣ်န့ၣ် အိၣ်ဒီးခုၣ်ဒီးခုၣ်လီၤန့ၣ် ပှၤခရံာ်ဖိဖိလံၤ တဘျုးဘျီညါ ပထိၣ်သတြီၤတစ့ၢ်လီၤ မ့ၢ်လၢ ယွၤဖိအလံၤ အက့ၢ်အဂီၤတလီၤဂာ်လၢပှၤခရံာ်ဖိအက့ၢ်အဂီၤ အဃိန့ၣ်တဂီၤညါန့ၣ် မ့မ့ၢ်ယွၤတၢ် ကဘၣ်လီၤဂာ်ဒီးကစၢ်ယွၤ ကြၢးဒီးယွၤဖိယွၤလံၤန့ၣ်လီၤ. အၤမ့ၣ်. ဒီး တၢ်ဆၢမံၤတမံၤ နမ့မ့ၢ်ယွၤတၢ် ကဘၣ်မ့ၢ်တၢ်အိၣ်မူဒ်လဲၣ်. ကဘၣ်မ့ၢ်တၢ်အိၣ်မူလၢ မၤယွၤတၢ်, မၤယွၤတၢ်, နပၢ်နကဲယွၤ နဘၣ်မၤတၢ်, ခီညီဒိးစူးအသးလၢယွၤအဂီၢ်, ဒီးစူးတၢ်သ့တၢ်ဘၣ်, တၢ်လၢ်လီၤတၢ်သ့တဖၣ်လၢယွၤအဂီၢ်. တနံၤညါန့ၣ် ကယွၤဟ့ၣ်လီၤပှၤတၢ်သ့တၢ်ဘၣ် အါဂၤမံၤလီၤ. ဘၣ်ဆၣ်တၢ်သ့တၢ်ဘၣ်သ့ၣ်တဖၣ်န့ၣ် စူးအီၤလၢကကဲတၢ်လၤကပီၤလၢယွၤအဂီၢ်, မၤယွၤတၢ်, မၤဒိၣ်ထီၣ်ယွၤအဘီအမုၢ်. အဃိတနံၤညါန့ၣ် ကဲပှၤလၢ အဟံးဃာ် ကစၢ်ယွၤအတၢ်, နပၢယွၤအဘီအမုၢ်, လၢပှၤဒီးပတၢ်အိၣ်မူပူၤလၢတၢ်အိၣ်ဖှိၣ်န့ၣ် ယွၤဟ့ၣ်လီၤပှၤတၢ်ခွဲးတၢ်ယာ်လၢ ပကကွၢ်က့ၤ ကစၢ်ယွၤအစုလီၢ်ခီၣ်ခိၣ်တၢ်ဖံးတၢ်မၤသ့ၣ်တဖၣ်, ပကဘၣ်ကွၢ်စ့ၢ်ကီး ဒီးပကဘၣ်မၤစ့ၢ်ကီး, နမ့ၢ်ကဲယွၤအတၢ်, နဘၣ်မၤယွၤအတၢ်, အၤမ့ၣ်. အဃိန့ၣ်နကဲ တကးဃီဒီးပှၤမၤတၢ်လၢ บริษัท, နမ့ၢ်တဲလၢနကဲ บริษัท ဂၤတၢ် နဘၣ်မၤ บริษัท ဂၤ, တမ့ၢ်လၢနလဲၤကဲ บริษัท นิยมพาณิชย์ အတၢ်, နလဲၤမၤလၢ สหพาณิชย์ အတၢ်, အန့ၣ်န့ၣ် အတစ့မး မ့ၢ်ဧါ. အဃိတဂၤန့ၣ် မ့ၢ်တဲလၢနကဲယွၤအတၢ်, ပတၢ်အိၣ်မူဘၣ်မၤယွၤတၢ်, ဘၣ်ဆၣ်အဘျီတၢ်အိၣ်မူတမၤစၢ်န့ၣ်, ဘျီတၢ်အိၣ်မူတဲလၢကဲယွၤတၢ် မ့ၢ်တၢ်မၤလၢနမၤကီမၤနံၤဖးန့ၣ် အတဖျါလၢမၤယွၤတၢ်ဒီး, ထဲတကီၢ်ခိၣ်တၢ်မၤခဲလၢာ် ပကထဲတၢ်ကီတၢ်ခဲ ကထဲတၢ်တကြၢးတဘၣ်သ့ၣ်တဖၣ် ဖျါထီၣ်လၢ ပှၤခရံာ်ဖိတၢ်အိၣ်မူအကျါ, ကီမၤနံၤဖး စိာ်စၢၤကီၢ်ခိၣ်တၢ်ဒိၣ်တထၢတန့ၣ်, အဘျီ ပှၤခရံာ်ဖိ မၤဒိၣ်ထီၣ်စ့ၢ်ကီးကီၢ်ခိၣ်တၢ်, မၤဒိၣ်ထီၣ်စ့ၢ်ကီးမုၣ်ကီၤလံၢ်အဘီအမုၢ်တန့ၣ်, အ့ၣ်လိာ်သး တိလိာ်သး, အန့ၣ်ပှၤကိးလၢ สนับสนุน မုၣ်ကီၤလံၢ်တၢ်မၤခဲလၢာ်, ပှၤခရံာ်ဖိမ့ၢ်အ့ၣ်လိာ်သး, ပှၤခရံာ်ဖိမ့ၢ်ထုးလီၤဖးသး, ပှၤခရံာ်ဖိမ့ၢ်ဂုာ်ကၠီၤစုလိာ်သး, အန့ၣ်ကဲတၢ်တခါလၢ ဆီၣ်ထွဲထီၣ် မုၣ်ကီၤလံၢ်အဘီအမုၢ်ခံခဲလၢာ်. ဘၣ်ဆၣ်တနံၤ ပမ့ၢ်ကဲယွၤတၢ်, ပတၢ်အိၣ်မူကိးမးနံၤဒဲး ပကြၢးဆီၣ်ထွဲထီၣ် ယွၤတၢ်ဖံးတၢ်မၤ, ပကြၢးစူးစ့ၢ်ကီးတၢ်အိၣ်မူ ဒီးယွၤတၢ်ဖံးတၢ်မၤ. ပထံၣ်ပှၤအါဂၤက့ၤ တဘျီဘျီတၢ်မၤသး တမ့ၢ်ကိးဂၤဒဲးဘၣ်, ပှၤအိၣ်တနီၤနီၤလီၤ. ဘၣ်ဂၤန့ၣ် လၢညါန့ၣ် အဲၣ်ထူအဲၣ်ယွၤ, ဘူၣ်တၢ်ဘါတၢ်မုာ်, တနံၤတခီဒီး ပမ့ၢ်ကဲယပီလိာ်ဧါ, ကဲယဖိဆွဲဧါ, ကဲယ อบต. ဧါ, ကဲယ สท. ဘၣ်ဂၤန့ၣ် တလဲၤဘၣ်ယွၤလၢၤ လဲၤကဒီးယံာ်ယံာ်တဘျီ, ပန့ၣ်မ့ၢ်ဟံးနၤယွၤလၢသးတၢ်ဘၣ်ဂၤန့ၣ်, လီၤဒီးပှၤဆူဘျီန့ၣ်, ကဲကဒီးပှၤတဂၤကဲးဒီး, အန့ၣ်န့ၣ် ခီပညီ နတၢ်အိၣ်မူဒၣ်ဝဲန့ၣ် နတသ့ၣ်ညါလီၤသးလၢနကဲယွၤတၢ်လၢၤ, ပှၤလၢကဲယွၤတၢ် ပှၤတမၤန့ၣ်န့ၣ်မ့ၢ်ဧါ, နမ့ၢ်ကဲယွၤတၢ်ဒီး မၤလၢက့ၤကတၢၢ် တဂီၤညါ စးဒၣ်ဒိၣ်ဝဲကဲထုးအိၣ်ဖဲဒီးလံအံၤ, ဟါလ့လူယၤ, တၢ်ကအိၣ်ဖဲဘၣ်ဒီး မ့ၢ်မ့ၢ် တၢ်လၢထံၣ်ဒ်န့ၣ် တၢ်မိၣ်တဲသးဒ်န့ၣ်, အဃိ တၢ်မိၣ်တဲသးလၢ ကဲယွၤဖိယွၤလံၤန့ၣ်ဒီး မၤဒိၣ်ထီၣ်စ့ၢ်ကီးယွၤအဘီအမုၢ်, အၤမ့ၣ်, ပှၤဂၤကဲဂၤမွဲဒ်န့ၣ်, တမ့ၢ်လၢ မိၤၡ့တိတိဒီးဂ့ၤလဲၤဘၣ်ယွၤ, ဃၣ်လီၤခိၣ်လဲကျါဒၣ်, ဘၣ်ဃးတမ့ၢ်ဒီး တၢ်မၤက့ၤ, ဘၣ်လီၤကၠိဝဲကၠီဖဲဂၤတဲဒၣ်, တဲတမံၤက့ၤ, ဘၣ်လီၤပမ့ၢ်မၤဒီးတၢ်မၤလၢဟံၣ်လၢဃီတၢ်မၤ, ဘၣ်ဘျီတၢ်ဆိကမိၣ်ဘၣ်မ့ၢ်, တၢ်မၤလၢမဲဘၣ် တၢ်အီစီၣ်မၤ မ့ၢ်တၢ်ဘျုးခါညါ, မ့ၢ်ဘၣ်လၢမုၢ်ဘှံးနံၤန့ၣ် လဲၤပြဲ ပြဲပြဲ, ကဘၣ်ယွၤအိၣ်ဃီလီၤဖဲန့ၣ်, ဒီးအါကဲဘျီန့ၣ် တၢ်မၤဘၣ်ခါန့ၣ် จำเป็น ဘၣ်ခါန့ၣ် ဘၣ်လၢဒၣ်ခီစၣ်ခါတၢ်မၤန့ၣ် အလိၣ်ဒိၣ်ဖဲလဲၣ်ခါလဲၣ်, ထးနါနကဲယွၤဖိယွၤလံၤ, နဘၣ်သ့ၣ်ညါ န့ၣ်အိၣ်ဖဲဒၣ်န့ၣ်, ကအိၣ်ဖဲဒၣ်မ့ၢ်နီၢ်ကီၢ်လဲၣ်, ဒီးအဃိန့ၣ် မ့ၢ်ဘၣ်ဒိဘၣ်ထံးဝံသးစူၤနီၤ, အဃိန့ၣ်တဲ တၢ်မၤကျါန့ၣ် အဘၣ်ဃးဒီးပှၤ, နမ့ၢ်တဲစရၣ်ဒီးမၤတသ့မၤသ့, ဘၣ်ဆၣ်ဒီး တၢ်လၢနမၤသ့ၣ်တဖၣ် မ်ကဲဒၣ်တၢ်သူၣ်ထီၣ်ယွၤအဘီအမုၢ်, ဒီးကဲတၢ်လၢပမၤလၢယွၤအဂီၢ်, တၢ်စံးတၢ်ဘၣ်ဒီးပှၤဂၤဖး, နကဲအီစီၣ်မၤ နကဲ မဲဘၣ် နကဲမတၤလဲၣ် မၤလၢက့ၤကတၢၢ်လၢအကဲတၢ်လၤတၢ်ကပီၤလၢယွၤအဂီၢ်, တမ့ၢ်လၢ မၤလီၤစှၤယွၤအတၢ်ဖံးတၢ်မၤ, မၤဟးဂီၤယွၤတၢ်ဖံးတၢ်မၤဘၣ်. အၤမ့ၣ်. မ့ၢ်တၢ်လၢအရ့ဒိၣ်န့ၣ်လီၤ. တၢ်ဂ့ၢ်သၢမံၤတမံၤ, ပတဲတၢတခါန့ၣ် ပသ့ၣ်ညါစ့ဒ်လဲၣ် လၢနမ့ၢ်ယွၤအတၢ်. ခံခါတခါန့ၣ် နမ့မ့ၢ်ယွၤအတၢ်န့ၣ် နကဘၣ်အိၣ်မူဒ်လဲၣ်. ဒီးသၢခါတခါန့ၣ် နမ့မ့ၢ်ယွၤအတၢ်န့ၣ် ယွၤကဆိၣ်ဂ့ၤနၤဒ်လဲၣ်. တဂီၤညါ လံာ်စီဆှံတဂီၤညါတဲဝဲလီၤတံၢ်ကျါ ယွၤမ့ၢ်, နမ့မ့ၢ်ယွၤတၢ်န့ၣ် လံာ်စီဆှံတဲဒၣ် ပျံၤတၢ်တဂ့ၤ. တဂီၤညါ နမ့မ့ၢ်ယွၤတၢ်န့ၣ် ပျံၤတၢ်နီတမံၤဘၣ်. ဘၣ်မတၤပျံၤဒီး ကစၢ်ယွၤကိးဒီးနၤတဲဒၣ်, ကစၢ်ယွၤကိးဒီးနၤ, နခီလီၤလၢ ပီၣ်လဲၣ်ပူၤဧါ နတလီၤအုးဘၣ်. နလီၤနာ်က့လၢထံယီၢ်အပူၤနာ်က့န့ၣ် တလီၤအုးဘၣ်. ခီညါကစၢ်ယွၤကိးဒီးပှၤလၢမုၢ်နံၤလၢ ခံကတၢၢ်ယီၢ်ကတၢၢ်, ဘၣ်ဆၣ်ဒီးကစၢ်ယွၤ ကကွၢ်ထွဲနခံ, နမ့ၢ်ယွၤတၢ်, လၢကီနဖိနလံၤတနံၤညါအံၤန့ၣ် ယဆိကမိၣ် နမ့ၢ်လဲၤဟးဒီးလၢပီၣ်လဲၣ်ပူၤမ့ၢ်ဂ့ၤ, လၢအကဲနါမ့ၢ်ဂ့ၤန့ၣ် နကကွၢ်ဆွဲခံဖးဃဲညါ, နဆၢလၢအကလီၤအုန့ၣ်မ့ၢ်ညါ, တနံၤကယီကွၢ်ဆွဲန့ၣ်ခံနံၤန့ၣ်လီၤ. ကစၢ်ကွၢ်ဆွဲန့ၣ်ခံနံၤ စးထီၣ်ပှၤဖိသၣ်ဆံးဆံးလၢဟးတီၣ်တဲာ်တီၣ်တဲာ်န့ၣ် ဆၢနကလီၤထဲကွံပူၤစးတၢ်, ဟၤလ့လူယၤ, ကယီသးအုစးတၢ်တဲနၤလိၤလိၤလီၤ. ဆၢနကလီၤထဲလၢကွံပူၤ သးအုနကလီၤအုန့ၣ် နမ့ၢ်လီၤအုန့ၣ်ဂ့ၤန့ၣ် ကပျဲထီၣ်နစုလီၤ. ကၠီၤပ့းတရူး ဆါပှၤလံန့ၣ် ပှၤလီၤလၢပီၣ်လဲၣ်ပူၤ လီၤဘျၢကွံပှၤကဲယ့ၣ်ၡူးခရံာ်ပျဲထံၣ်ဃီ, ဟၤလ့လူယၤ, ပျဲထံၣ်ဃီလီၤ. တနံၤညါန့ၣ် ပှၤပကဲပှၤယွၤဖိမုၣ်ဖိခွါန့ၣ် နဟးနာ်က့လၢပီၣ်လဲၣ်ပူၤနာ်က့န့ၣ် နမ့ၢ်လီၤအုန့ၣ် ကစၢ်ယွၤပျဲနစုထံၣ်ဃီလီၤ. နမ့မ့ၢ်ယွၤတၢ်န့ၣ် တမ့ၢ်ကအါဘျီန့ၣ် နဟးလီၤအုလၢ နဆၢကစၢ်ယွၤကထံၣ်ဝဲန့ၣ် နဟးလီၤအု လၢတၢ်ချၢတၢ်ချၢဃံန့ၣ် ကစၢ်ယွၤပျဲနစုတချုးဘၣ်န့ၣ်ကျါန့ၣ် မုၣ်ကီၤလံၢ်အဲၣ်ဒိးထုးလီၤနၤလၢ ထံယီၤပူၤတထၢလီၤ. အဃိန့ၣ်တနံၤညါကဲသးလိၤဒိၣ်, နမ့မ့ၢ်ယွၤတၢ်န့ၣ် ကစၢ်ယွၤ ကဆှၢနၤ, ကထုးထီၣ်က့ၤနၤ, ပီၣ်လဲၣ်ယီၤထံယီၤနာ်က့ ဒ်လဲၣ်နာ်က့ ဒီးယွၤကထုးထီၣ်လီၤ. ဒ်သိးဒီးစီၤယိၤနါန့ၣ် အကဲယွၤတၢ်, လၢညါဖိကဖိပူၤ ဘျုးစီၤဘၣ်ဆၣ် ယွၤထုးထီၣ်က့ၤအီၤလီၤ. အၤမ့ၣ်. အန့ၣ်မ့ၢ်ယွၤတၢ်. ဒီးခံခါတခါန့ၣ် ကစၢ်ယွၤတဲကကိးဒီးနၤ, ဟးနာ်က့လၢမ့ၣ်အူကျါ ลุยไฟนะครับ ဟးနာ်က့လၢမ့ၣ်အူကျါ နိးနာ်က့လၢတၢ်ကိၢ်တၢ်ဂီၤကျါ လၢတၢ်နၢဃိနၢဃဲကျါစနာ်က့န့ၣ် ကစၢ်ယွၤတဟ့ၣ်လၢ မ့ၣ်အူန့ၣ် အီၣ်နခိၣ်ဆူၣ်နီတဘိဝဲ, တကိၢ်ဃဲၤနၤနီတစဲးဘၣ်. အန့ၣ်ယွၤအတၢ် လၢညါန့ၣ် ပဖိသၣ်န့ၣ် ပမိၢ်ပၢ်တဲ လီၤမ့ၣ်အူဘၣ်တၢ်ခီ, နကအိၣ်, နကအိၣ်, ပှၤတဘျုးဂၤညါဖိသၣ်န့ၣ် အိၣ်အီၤနသ့ၣ်ညါ, အစုခီမဲာ်အိၣ် ယကတၢ်ဆံးကဲယဲ, ယစုခီမဲာ်ဆံးကဲ လၢညါန့ၣ် ဆိကမိၣ်တဲဝဲတၢ်လီၤဘျုးတဲဝဲ, ယတၢ်ဆံးကဲ ပှၤတဘျုးဂၤညါ လီၤဘျုး, ပှၤတဘျုးဂၤညါတၢ်အိၣ်အီၤ, နကွၢ်လၢ အဟါန့ၣ် အခီမဲာ်ခီဘံၣ်ခီဘၣ်တဘျုးဂၤအီၤပှၤကညီန့ၣ် နကၢ်ဖျိးလၢစီၤဖိသၣ်လၢညါစၢ်လီၤဘျုး, အဃိန့ၣ် ပမိၢ်ပပၢ်န့ၣ် ကွၢ်ပှၤဂ့ၤကျါ, နကလီၤဘျုးမ့ၣ်အူဝဲ, မူကအိၣ်နၤ, မၤလၢမူအထံတဂ့ၤန့ၣ် မၤမူဃိမူကိးခံတဂ့ၤ, ဂဲၤတဆိကမိၣ်ဆူၣ်ယၤ ခန ပကစၢ်မိၢ်ပၢ်န့ၣ် ဒုးပလီၢ်ပှၤတမီၤန့ၣ် နဆိကမိၣ်ကစၢ်ယွၤတဂၤန့ၣ် ကတမီၤလဲၣ်, တနံၤတနံၤကစၢ်ယွၤကတဲဝဲဒ်န့ၣ်လီၤ. ဖိမုၣ်ဖိခွါလဲၤတဂ့ၤ နကအိၣ်လဲၤတဂ့ၤ တကကိၢ်တ့ၢ်ဘၣ်နၤလဲၤတဂ့ၤ, တမီၤကမ့ၢ် အါဘျီပတၢ်မူန့ၣ် ဒ်စီၤဖိသၣ်ဃိးဆံးညါတနၢ်ပၢၢ်ဒီးနီတမံၤန့ၣ် မ့ၢ်အကိၢ်ဘျီ တသ့ၣ်ညါအချံ တသ့ၣ်ညါဘျီန့ၣ် သ့ၣ်ညါအကိၢ်တမူလဲၤစၢ်, သ့ၣ်ညါမူကိးခံန့ၣ် အအ့ၣ်ဝဲတမူကတမူလီၤစၢ်, တနံၤညါန့ၣ် ပှၤခရံာ်ဖိအါဂၤ တၢ်မိၣ်မၤသးလၢ ကစၢ်ယွၤတဲဒီးမိၢ်မၤ, ကပကဲဖိသၣ်လၢညါလၢ ပမိၢ်မၢပှၤန့ၣ်, ပမိၢ်ပပၢ်မၢပှၤလၢမၤတဂ့ၤန့ၣ် တၢ်မိၣ်မၤပသးန့ၣ်, ဒီးဝဲတဂီၤညါအံၤ မ့ၢ်ကဲယွၤတၢ်, ကစၢ်ယွၤကပာ်ပီၢ်နၤ, ခီညါ พระเจ้าจะตักเตือนเราตลอดเวลา လီၤမူကိးခံတဂ့ၤ, လဲၤလၢမူထံတဂ့ၤ နကလီၤအုၣ် နကလီၤအုၣ် တမီၤကအါဘျီလၢ ပတၢ်အိၣ်မူပူၤန့ၣ် ပတကနၣ်ကစၢ်ယွၤဘၣ်န့ၣ်, တဘျီဘျီန့ၣ် ကဲက့ၤတၢ်ကီတၢ်ခဲ လၢပဂီၢ်ဒၣ်ဝဲ, ကိးမးဂီၤန့ၣ် ကစၢ်ယွၤ အိၣ်ဒီးပှၤ လၢတၢ်ကိၢ်တၢ်ဂီၤအပူၤ, နမ့ၢ်စန့ၤသးလၢကစၢ်ယွၤ, နမ့ၢ်ဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤ ဒီးကစၢ်ယွၤကကဲထီၣ်ပှၤလၢ ဒုးကူၣ်ထီၣ်ဖးလီၤပှၤ ထုးစုနဲၣ်ကျဲပှၤစ့န့ၣ်လီၤ. အၤမ့ၣ်. အဃိတဂီၤညါန့ၣ် အထံၣ်န့ၣ်န့ၣ် ပှၤဒီးနၤစ့ၢ်တဖၣ်န့ၣ် မ့ၢ်ယွၤတၢ်. အၤမ့ၣ်. တဲပှၤကညီလၢနဂီၢ်ထံးတဂီၤညါန့ၣ် နၤနမ့ၢ်ယွၤတၢ်, ယၤတမ့ၢ်ယွၤတၢ်, နၤနမ့ၢ်ယွၤတၢ်. ဒ်နမ့ၢ်ယွၤတၢ်အဃိတဂီၤညါန့ၣ် သ့ၣ်ညါအီၤလၢနတၢ်အိၣ်မူန့ၣ် ယွၤတ့လီၤနၤ, ယွၤပှ့ၤက့ၤနၤ, ဒီးနမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအဂီၢ်. ဒီးတနံၤညါန့ၣ် ဒ်နမ့ၢ်ယွၤတၢ် နကြၢးအိၣ်မူဒံးလီၤ. နမ့ၢ်ယွၤတၢ်န့ၣ် တၢ်အိၣ်မူဒီး ကိးဆၢကတီၢ်ဒဲးဟ့ၣ်လီၤဒီးယွၤခဲလၢာ် မ်ကစၢ်ယွၤကပၢပှၤဆှၢပှၤ, နတၢ်အိၣ်မူကိးမုၢ်နံၤဒဲးကထဲကတီၤက့ၤက့ၤလၢယွၤအဂီၢ်, နတၢ်အိၣ်မူကိးမုၢ်နံၤဒဲးဒီးစူၤတၢ်စံးတၢ်ဘၣ်ဒီးနၤတဖၣ်လၢယွၤအတၢ်မၤကဒိၣ်ထီၣ်အဂီၢ်. အၤမ့ၣ်. ဒီးအါန့ၢ်ဒ်န့ၣ်တဂီၤညါန့ၣ် နမ့ၢ်ကဲယွၤတၢ်, ယွၤကဟံးဃာ်နၤ လၢမုၢ်နံၤလၢအအၢကတၢၢ် ယွၤကဟံးဃာ်နၤ, မုၢ်နံၤလၢအခံကတၢၢ် ယွၤကဟံးဃာ်နၤ, ဒီးမုၢ်နံၤလၢ ကိၢ်ဂီၤဒိၣ်ကတၢၢ် ကစၢ်ယွၤကဟံးဃာ်ဒီး ဒုးပလီၢ်နၤ, ထုးစုနဲၣ်ကျဲနၤ လၢနတၢ်အိၣ်မူပူၤန့ၣ်လီၤ. မ်ယွၤဆိၣ်ဂ့ၤက့ၤလၢကထါ, ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်တဂီၤညါ, ကိးဒံကိးနီၢ်ဒဲးတဂီၤညါ, တက့ၢ်. အၤမ့ၣ်. တဂီၤညါအံၤ တၢ်ထုကဖၣ်ယအိၣ်မးအံၤ တိၢ်နီၣ်ခါနီၤ, တိၢ်နီၣ်ခါမ့ၢ်န့ၣ် ဘၣ်ထုကဖၣ်လီၤဂီၤန့ၣ်လီၤ. ဆိကမိၣ်တဂီၤန့ၣ် တၢ်အိၣ်မူ တၢ်ဖံးတၢ်မၤအိၣ်, တဂၤလၢပျီပကျဲ, ကစၢ်ကဆှၢပှၤလၢတဂီၤညါနီၤ, တနီၤနီၤဒီးကဘၣ်လဲၤအိၣ်မူဝဲ, တနီၤနီၤကဘၣ်လဲၤလၢတၢ်ဖံးတၢ်မၤအပူၤဧါ, တမၤဒ်ဝဲ, အဃိန့ၣ်ဒီးပက ဘၣ်ထုကဖၣ်လီၤဂီၤလၢတဂီၤညါ လၢယွၤကဆှၢပှၤကိးနီၢ်ဂၤဒဲးလီၤ. ပဃ့တၢ်ဆိၣ်ဂ့ၤ, ပၢ်စီၤပီယွၤ တၢ်ဘျုးတၢ်ဖှိၣ်ဒိၣ်မးတဂီၤညါ စံးဘျုးယွၤအဘျုးအဖှိၣ် လၢယွၤနမၤတၢ်ဒိၣ်လၢပဂီၢ်လီၤ. တဂီၤညါ ဖုစနီၤ ပမၤလိဘၣ်ဃးဒီးယွၤအကလုၢ်ကထါ, ကစၢ်ကလုၢ်ကထါဒၣ် နမ့ၢ်ယတၢ်, ပသးခုဒိၣ်မးပၢ်ကစၢ်ယွၤလၢပမ့ၢ်နတၢ်န့ၣ်, အဂ့ၢ်ဒ်လဲၣ် နတ့လီၤပှၤလၢခီၣ်ထံးလံၤလံၤ, နတ့လီၤပှၤဒ်နက့ၢ်နဂီၤ နအိၣ်ဆိးဖိလီၤတၢ်မူ လၢပတၢ်မူပူၤ, ပမ့ၢ်နတၢ်ကိးဘျီဖးလီၤ, ကးလၢခီၣ်ထံးလံၤလံၤ, ဘၣ်ဆၣ်ဒီးလၢပှၤဟီၣ်ခိၣ်ဖိတၢ်မူပူၤန့ၣ် မုၣ်ကီၤလံၢ်ဟဲဂုာ်န့ၢ်အီၤ ဟဲဖျိန့ၢ်အီၤ ဟဲကူၣ်န့ၢ်အီၤ ဟဲလီၤန့ၢ်အီၤ အါဘျီဒီးလီၤကတၢၢ် လဲၤကဲက့ၤမုၣ်ကီၤလံၢ်အဖိ, မၤမုၣ်ကီၤလံၢ်အတၢ် ကစၢ်ယ့ၣ်ၡူးခရံာ်ကွၢ်ဒီးစ့ၢ်ကီး ကစၢ်ယွၤပှဲၤက့ၤဒီး မ့ၢ်ကစၢ်ယ့ၣ်ၡူးခရံာ်ဟဲလီၤပှဲၤက့ၤဒီးပှၤဟီၣ်ခိၣ်ဖိလၢတၢ်ဒဲးဘးအပူၤ, ခီဖျိကစၢ်ယ့ၣ်ၡူးခရံာ်ဘၣ်စံးလၢပဂီၢ် ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံဘၣ်ယွၤလၢပဂီၢ်, ပကဲယွၤအတၢ် ပစံးဘျုးနၤဒိၣ်မးလၢတဂီၤညါ လၢနဖးလုၢ်ဖးပှဲၤပှၤ, ပကဲပှၤဟီၣ်ခိၣ်ဖိလၢတလီၤကီၢ်လီၤဂီၢ်, ပကဲပှၤဟီၣ်ခိၣ်ဖိလၢ ဆံးစှၤဒိၣ်မးလၢပတၢ်မူပူၤ အါကဲဘျီတလီၤအဲၣ်လီၤကွံလၢယၤခီၣ်ထံးမဲာ်ညါနီတစဲးဘၣ်. ဘၣ်ဆၣ်ပစံးဘျုးနၤဒိၣ်မး ပၢ်ကစၢ်ယွၤ နမ့ၢ်ပှၤတဂၤလၢ ဖးလုၢ်ဖးပှဲၤဒံးပှၤ, ဟ့ၣ်ဒံးပှၤတၢ်စိတၢ်ကမီၤ ဟ့ၣ်ဒံးပှၤတၢ်ဆိၣ်ဂ့ၤအဒိၣ်အါအဃိန့ၣ် ပစံးဘျုးနၤဒိၣ်မးလၢတဂီၤညါ ခီဖျိလၢယွၤတၢ်အဲၣ်ပှၤအဃိ အဃိန့ၣ်တဂီၤညါ ပလိၣ်ဘၣ်တၢ်ဆိၣ်ဂ့ၤအဒိၣ်အါ, ဆိၣ်ဂ့ၤဝဲဒီးဝဲကိးနီၢ်ဂၤဒဲးတဂီၤညါ, ပကကွၢ်က့ၤပတၢ်အိၣ်မူဒီး ပသ့ၣ်ညါလၢပသးဒၣ်ဝဲတနံၤတနံၤန့ၣ် ပကဲဟီၣ်ခိၣ်တၢ်မ့ၢ်ပကဲယွၤတၢ်လဲၣ်. အဃိန့ၣ်တနံၤတနံၤဂီၢ်န့ၣ် ကဲတၢ်လိၣ်ဒိၣ်မးလၢပဘၣ်ထိၣ်ကွၢ်ပတၢ်အိၣ်မူထီဘိ, တဘျီဘျီပတၢ်အိၣ်မူပူၤ ပကဲယွၤတၢ်စှၤ, ပကဲဟီၣ်ခိၣ်တၢ်အါ ဘၣ်ဘျီပတၢ်အိၣ်မူ ပဟ့ၣ်လီၤစးလၢယွၤအဂီၢ်စှၤ ပဟ့ၣ်လီၤဟီၣ်ခိၣ်တၢ်အါ, ဒီးအါကဲဘျီပတၢ်အိၣ်မူန့ၣ် ကဲစ့ၢ်ကီးတၢ်ဂံၢ်စၢ်ဘါစၢ်လၢပဂီၢ်, တဂီၤညါပလိၣ်ဘၣ်တၢ်ထုကဖၣ်လၢကစၢ်ယွၤအအိၣ်, လၢယွၤနကိးဒီးပှၤတၢ်မၤစၢၤ ပကမ့ၢ်ယွၤတၢ်နီၢ်နီၢ် ကိးမးဂီၤဒဲး, ပကြၢးဟ့ၣ်လီၤသွံၣ်လီၤစးဒီးကစၢ်ယွၤလၢာ်လၢာ်ဆ့ဆ့, ကိးမးဂီၤဒဲးလၢပတၢ်အိၣ်မူပူၤန့ၣ်လီၤ. ပၢ်စီၤပီယွၤတဂီၤညါ ပဒီပုၢ်ဝဲၢ်လိၣ်ဘၣ်တၢ်မၤစၢၤလၢကစၢ်ယွၤအအိၣ်, ဒီးဝဲအါဂၤဘၣ်ဆူးဘၣ်ဆါ လီၤဘှံးလီၤတီၤ, မၤတကဲတကီဘၣ်အိၣ်ဝဲ, ဒီးနၢ်ဟူလၢ ခရူဝဲ ခရူဝဲန့ၣ် တၢ်ဘၣ်တမုာ်တဘျုးနံၣ်လံက့ၤ, အဝဲဟိးဒီးပှၤဖဲန့ၣ် ပတန့ၢ်ကွၢ်ထွဲခံဘၣ် ဝဲအိၣ်လၢဘၣ်ဖးလၢရိၣ်ရံန့ၣ်, အဃိတဂီၤညါ ပဘါထုကဖၣ်စ့ၢ်ကီးတၢ်လၢအဂီၢ် လၢတၢ်တကဲတကီကဘၣ် တၢ်ဘၣ်တမုာ် ထါချါနီၢ်ခီဆူၣ်ဆါ, တဂီၤညါလၢကစၢ်ယ့ၣ်ၡူးခရံာ်မံၤ မ်ကစၢ်ယွၤနကယၤလံာ်စီဆှံပလၢၢ်ဘၣ်ထိးဘၣ်အီၤ, လၢနစိနကမီၤ မ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကဘူၣ်က့ၤဘျးက့ၤဝဲဒၣ်စ့ၢ်ကီးလၢနစိနကမီၤဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါအံၤ, ပဒီးဝဲကိးဒံးအါဂၤလၢဘၣ်ဆူးဘၣ်ဆါတနီၤလၢတၢ်ဆါဟံၣ်ပူၤ, ကုၢ်ကစွါစ့ၢ်ကီး အဃိန့ၣ်ဒီး ကဘါထုကဖၣ်လၢကစၢ်ယွၤနကမၤစၢၤက့ၤ, တနီၤလၢဒၢလၢလီၢ် တနီၤဆါပှၢ်လံ, လဲၤတန့ၢ်က့ၤတစ့ဘၣ် ဒီးတနီၤနီၤဖိလံၤဘၣ်ကွၢ်ဘူးဘူးတံၢ်တံၢ်လီၤ, ဒီးဘါထုကဖၣ်လၢကစၢ်ယွၤနကဆိၣ်ဂ့ၤဘၣ်က့ၤကိးဒံကိးနီၢ်ဂၤဒဲး, တနီၤဘၣ်ဆူးဘၣ်ဆါလၢဘ့ၣ်လၢကုၢ် တနီၤဘၣ်ရိဖှိၣ်ဖဲး, တနီၤဘၣ်စ့ၢ်ကီးတၢ်ဆူးတၢ်ဆါလၢ တၢ်ပူၤလီၢ်ပူၤတဲ, တနီၤဘၣ်တၢ်ဆူးတၢ်ဆါလၢစူၢ်လၢစး, အိၣ်အါမံၤအါကလုာ် အဃိန့ၣ်တဂီၤညါ ပကဘါထုကဖၣ်လၢကစၢ်ယွၤနက တိစၢၤမၤစၢၤ ဒီးကူစါယါဘျါက့ၤ ပဒီပုၢ်ဝဲၢ်ကိးဂၤဒဲး, တဂီၤညါလၢဘၣ်ဆူးဘၣ်ဆါလီၤဘှံးလီၤတီၤသ့ၣ်တဖၣ် ကနၣ်စ့ၢ်ကီးတုၤလၢယွၤနက အိၣ်ဒီးတၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤလၢအဂီၢ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. တဂီၤညါစရၣ်ထံရၣ် အဝဲလိၣ်ဘၣ်တၢ်ထုကဖၣ်လၢအဖိခွါအဂီၢ်, တဂီၤညါအဝဲဒၣ်အိၣ်ဖျဲၣ်ဆၢက့ၤအလီၢ်, တဂီၤညါပဆၢဂ့ၤဆၢဝါအီၤလၢ တၢ်အိၣ်ဖျဲၣ်ဆၢအလီၢ်တဂီၤညါ, ဒီးမ့ၢ်တၢ်သူၣ်ခုသးခု လၢပကစးထီၣ်တၢ်အိၣ်မူခါဆူညါအဂီၢ် ဒီးလိၣ်ဘၣ်တၢ်ဂံၢ်တၢ်ဘါ, လိၣ်ဘၣ်တၢ်မၤစၢၤလၢကစၢ်ယွၤအအိၣ်လၢယွၤနကဆှၢအီၤ, အဝဲကဒိၣ်ထီၣ်ကိးမုၢ်နံၤဒဲး ပှဲၤဒီးယွၤအလၤကပီၤ, ပှဲၤဒီးယွၤတၢ်ဆိၣ်ဂ့ၤ, ဆိၣ်ဂ့ၤဒီးမၤစၢၤဒီးပဆှၢဘၣ်က့ၤတက့ၢ်. တဂီၤညါအံၤ ပစံးဘျုးယွၤအဘျုးအဖှိၣ်လၢ ယွၤနတၢ်အဲၣ်ဒိၣ်အဃိ, အဃိတဂီၤညါဒီး ကစၢ်ယွၤနကဆိၣ်ဂ့ၤဘၣ်က့ၤပတၢ်အိၣ်မူတဂၤဒီးတဂၤလၢပလီၢ်ပကျဲဒၣ်ဝဲ, ပအိၣ်ဒီးတၢ်ဖံးတၢ်မၤလီၤ. တၢ်မၤတလီၤဂာ်လီၤစ့ၢ်ဘၣ်, တနီၤဒီးကဲခရူ တနီၤကဲမိၢ် တနီၤကဲတၢ်ကၠါနီထံၣ်, တနီၤမၤတၢ်လၢ หน่วยงาน องค์กร မၤတၢ်လၢ บริษัท တနီၤ ဟးတူၢ်လဲတူၢ်ငါအီၤစ့ၢ် တနီၤမၤတၢ်လၢ လုၢ်တၢ်ဖိဃိဖိဃာ်, တနီၤလၢဟံၣ်လၢဃီ ဖံးအီၣ်သးမၤတၢ်လၢတၢ်ဆူးတၢ်ဖျး, တနီၤလဲၤတတုၤက့ၤတတုၤလၢၤဘၣ်, တမ့ၢ်တလးက့ တဂၤလၢပလီၢ်ပကျဲတဝဲ, ယွၤနကဆိၣ်ဂ့ၤပှၤ, ယွၤနကဟ့ၣ်ပှၤတၢ်ဂံၢ်တၢ်ဘါ လၢအလိၣ်ဒီးပှၤကိးမုၢ်နံၤဒဲး ဆိၣ်ဂ့ၤဒီးမၤစၢၤပှၤ, မၤစၢၤစ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးဒဲးတၢ်အိၣ်ဖှိၣ်ဖိ, အိၣ်ဒီးဟံၣ်ဒူၣ်ဃီဒူၣ်တဖၣ် ဒီးကွၢ်ထွဲပခံ, ဆိၣ်ဂ့ၤဒီးမၤစၢၤဒူၣ်ဖိထၢဖိကိးဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး, ဒူၣ်ဖိထၢဖိပူၤ ကဂဲၤဆၢထၢၣ်မၤစ့ၢ်ကီးယွၤတၢ်ဖံးတၢ်မၤ, ဒီးဒူၣ်ဖိထၢဖိပူၤကအိၣ်ဒီးတၢ် ဆူၣ်ဆူၣ်စါဂဲၤ လၢတၢ်ပျံၤယွၤ လၢတၢ်အဲၣ်ယွၤ, ဆိၣ်ဂ့ၤဒီးမၤစၢၤဘၣ်က့ၤ တၢ်အဲၣ်တၢ်ကွံတၢ်ဃူတၢ်ဖိးကဲသးလိၣ်ဒိၣ်ဒိၣ်မး တၢ်ဆါတဖျၢၣ်ဃီလၢဒူၣ်ဖိထၢဖိအပူၤ, ပလိၣ်ဘၣ်လၢယွၤနကဟဲလီၤဒီးတပၢကွၢ် ဒီးတိစၢၤမၤစၢၤဘၣ်က့ၤန့ၣ်လီၤ. တဂီၤညါပဘါထုကဖၣ်စ့ၢ်ကီးတၢ်လၢထံလီၢ်ကီၢ်ပူၤအဂီၢ်, တဂီၤညါပှၤလၢကီၢ်ကၠီၣ်တဲၣ် အပူၤတဘ့ၣ်ညါ ကဲကီၢ်တဘ့ၣ်လၢဘၣ်ဆိၣ်ဂ့ၤလီၤ. ကဲထံလီၢ်ကီၢ်ပူၤလၢအမုာ်လီၤ. အိၣ်ဒီးစံၣ်ဒိၣ်တၢ်ပှၢ် အိၣ်ဒီးကစၢၢ်ကလိ, အိၣ်ထံနၢ်ထံကျိ, မ့မ့ၢ်တဲလၢကဲထံလီၢ်ကီၢ်ပူၤလၢလၢပှဲၤဒီးတၢ်ဆိၣ်ဂ့ၤ ဘၣ်ဆၣ်တနံၤအံၤပလိၣ်ဘၣ်လၢပှၤပၢထံအီၣ်ကီၢ်တဖၣ်, အဝဲကပၢထံအီၣ်ကီၢ်လၢတၢ်မ့ၢ်တၢ်တီ, ပၢထံအီၣ်ကီၢ်လၢဆိကမိၣ်ထီၣ်လၢပှၤထံဖိကီၢ်ဖိ တၢ်ကဒိၣ်ထီၣ်လဲၤထီၣ်, တၢ်ကမူထီၣ်ဂဲၤထီၣ်ခါဆူညါအဂီၢ်န့ၣ် ပလိၣ်ဘၣ်လၢကစၢ်နကဆိၣ်ဂ့ၤဘၣ်က့ၤကီၢ်ကၠီၣ်တဲၣ်တဘ့ၣ်ညါ, ဆိၣ်ဂ့ၤကၢ်ထီၣ်လၢပှၤကဲကၠီၤလိာ်ကၠီၤပၤ, ကဲ นายกรัฐมนตรี คณะรัฐมนตรี ဒီးပှၤလၢမၤတၢ်လၢ ကီၢ်ကၠီၣ်တဲၣ်အပူၤ ကဲ สส မ့ၢ်ဂ့ၤ, ผู้ว่า မ့ၢ်ဂ့ၤ, นายอำเภอ မ့ၢ်ဂ့ၤ, ဒီး กำนัน พ่อหลวง, นายก อบจ, นายก อบต. ခဲလၢာ်လီၤ. ပလိၣ်ဘၣ်တၢ်ဂံၢ်တၢ်ဘါလၢကစၢ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤ ပှၤလၢဘၣ်မူဘၣ်ဒါ လၢထံလီၢ်ကီၢ်ပူၤအဂီၢ် ဃ့လၢကစၢ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤကိးနီၢ်ဂၤဒဲး အိၣ်ဒီးမၤစၢၤက့ၤ လၢကီၢ်ကၠီၣ်တဲၣ်ပူၤ ပအိၣ်ဒီးတၢ်ဆါကစီၣ်တၢ်ဖံးတၢ်မၤ, ပအိၣ်ဒီး หน่วยงาน ဖးဒိၣ်လၢပကဲပှၤခရံာ်ဖိ ပဆီလီၤစါလၢပကီၢ်လၢ องค์กร นะครับ လၢမ့ၢ် Protestant နီၤ လၢကီၢ်ကၠီၣ်တဲၣ်အပူၤ, ဒီးပအိၣ်ဒီး พี่น้อง Catholic နီၤ လၢပကဲပှၤဘူၣ်ထီၣ်ဘါယွၤ, အဃိန့ၣ် ကဘါထုကဖၣ်လၢကစၢ်ယွၤနကဆိၣ်ဂ့ၤဘၣ်က့ၤ ပဝဲဒၣ်ပကဲ ပှၤတကဲတမှဲအိၣ်လၢကီၢ်ကၠီၣ်တဲၣ်အပူၤ အဃိန့ၣ်ဒီး မ်ကစၢ်ယွၤနကဆိၣ်ဂ့ၤဘၣ်က့ၤ ပှၤခရံာ်ဖိကိးဂၤဒဲး တဂီၤညါလၢကကဲထီၣ် တၢ်ဆါကစီၣ်စုကဝဲၤ လၢပကမၤစ့ၢ်ကီးယွၤတၢ်ဖံးတၢ်မၤဆူၣ်ဆူၣ် လၢခါဆူညါအဂီၢ် ဒီးပဆၢထံၣ်ဘၣ်တၢ်ဆါကစီၣ်တၢ်ဒိၣ်ထီၣ်လဲၤထီၣ် ဒီးတုၤလၢ ကရၢမိၢ်ပှၢ်တၢ်ဖံးတၢ်မၤမ့ၢ်ဂ့ၤ, လီၤဆီ สภาคริสตจักร အဝဲဒၣ် အိၣ်ဒံးက့ၤခံလါ ကဘၣ်ဃုထွဲခိၣ်နၢ်လါစီ အဃိန့ၣ်ဒီး ပကဘါထုကဖၣ်လၢကစၢ်ယွၤ နကတဲာ်ကတီၤစ့ၢ်ကီးပှၤလၢအကြၢးဒီးယွၤတၢ်မၤ လၢတၢ်စဖါအပူၤ, အဃိန့ၣ် ဆိၣ်ဂ့ၤဒီးမၤစၢၤဒီးပၢဆှၢဘၣ်က့ၤ ကတဲာ်ကတီၤတၢ်ဆိၣ်ဂ့ၤလီၤတုၤလၢ ဖး တဘ့ၣ်တဘ့ၣ် လီၤတုၤလၢ ကရၢမိၢ်ပှၢ် လီၤတုၤလၢကဝီၤ တၢ်ဖံးတၢ်မၤ ဒီးကဘါထုကဖၣ်လၢကယွၤနကဆိၣ်ဂ့ၤဒီးမၤစၢၤက့ၤ တၢ်အိၣ်ဖှိၣ်ကိးဖုဒဲး ဒီးပလိၣ်ဘၣ်စ့ၢ်ကီးတၢ် ဆိၣ်ဂ့ၤလၢကီၢ်ပူၤလၢကစၢ်ယွၤ ဆိၣ်ဂ့ၤတၢ်အိၣ်ဖှိၣ်တၢ်ဖံးတၢ်မၤ လီၤတုၤလၢတၢ်အိၣ်ဖှိၣ်အဒ့အဖီ တၢ်ဆါကစီၣ် တၢ်ဖံးလီၤမၤလီၤ အိၣ်ဖးလဲၢ်ဖးထီ ဒီးအိၣ်အါဟံၣ်အါဃီတနံၤညါ အဃိန့ၣ် ဘါထုကဖၣ်လၢကစၢ်ယွၤနကဆိၣ်ဂ့ၤဘၣ်က့ၤ တၢ်ဖံးတၢ်မၤသ့ၣ်တဖၣ်လၢဆူၣ်လၢစး ကဒိၣ်ထီၣ်လဲၤထီၣ်ရုၢ်ရုၢ် အိၣ်ဒီးမၤစၢၤဘၣ်က့ၤ လၢတဂီၤညါန့ၣ်လီၤ. တဘျီဃီပနီၣ်ဘၣ်ဒ်ပဒီပုၢ်ဝဲၢ်ဘၣ်ကီဘၣ်ခဲ ဒီပုၢ်ဝဲၢ်လၢအိၣ်လၢထံဆၢကီၢ်ဆၢ စံးမံဟးဖျိးလီၤဆီပှၤကလုာ်ပှၤကညီ တစှၤဘၣ်လၢထံဆၢကီၢ်ဆၢန့ၣ် လၢဘၣ်ကီဘၣ်ခဲအိၣ်လၢတၢ်နးတၢ်ဖှီၣ်အပူၤ အဃိန့ၣ် ပနီၣ်ဘၣ်လၢတၢ်ထုကဖၣ် လၢကစၢ်နကဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်ပှၤ ဟးမံဟးဖျိး ပဒီပုၢ်ဝဲၢ်လၢဘၣ်စံးလၢတၢ်ဒုးပျီသ့ၣ်တဖၣ် အဃိန့ၣ် ကညးလၢကစၢ်ယွၤနက ဆူညါဆါကညီၤဘၣ်က့ၤစ့ၢ်ကီးန့ၣ်လီၤ. တဂီၤညါတၢ်ဘျုးတၢ်ဖှိၣ်ဒိၣ်မးလၢပအိၣ်လၢ ဟီၣ်ခိၣ်ချၢခံတဘ့ၣ်ညါ ပလိၣ်ဘၣ်တၢ်အဲၣ်တၢ်ကွံတၢ်ဃူတၢ်ဖိးလၢဟီၣ်ခိၣ်ဒီဖျၢၣ်ညါ ဒီးပဆၢထံၣ်ဘၣ်ဟီၣ်ခိၣ်ချၢခံတဘ့ၣ်ညါ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတနံၤညါ ပကွၢ်တၢ်တမၤစၢ်တန့ၢ်ဘၣ် တနံၤညါပကွၢ် ဟီၣ်ခိၣ်တဘ့ၣ်ညါ အိၣ်ဒီးတၢ်ဒုးတၢ်ယၤ အိၣ်ဒီးတၢ်အ့ၣ်လိာ်ဆိးက့လိာ် အိၣ်ဒီးတၢ်နၢ်ပၢၢ်လီၤဆီ အိၣ်ထီၣ်ရးဒိၣ်မး အဃိန့ၣ်ဒီး ပကဘါထုကဖၣ်လၢကစၢ်ယွၤ နကမၤစၢၤဘၣ်က့ၤ ထံလီၢ်ကီၢ်ပူၤကိးဘ့ၣ်ဒဲး ဒီးကအိၣ်ဒီးတၢ်ဃူတၢ်ဖိး ဒီးဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါပစံးဘျုးယွၤဘျုးဖှိၣ်ဒိၣ်မးလီၤ. ဒီးပအးလီၤက့ၤဒီးတၢ်အိၣ်မူတနံၤညါလၢနစုပူၤလီၤ. ကစၢ်ယွၤနကဆှၢဒီးပှၤတနံၤညါကိးနီၢ်ဂၤဒဲး လၢတၢ်လဲၤတၢ်က့ၤတၢ်ဖံးတၢ်မၤ တဂၤလၢပလီၢ်ပကျဲတဝဲ ဆိၣ်ဂ့ၤဒီးမၤစၢၤဘၣ်က့ၤ ပဝဲပအိၣ်ဖဲန့ၣ်တနံၤညါ ပကလဲၤဖးလီၤက့ၤ ဒီပုၢ်ဝဲၢ်တဂၤက့ၤ လၢတၢ်သွၣ်ခိၣ် အဃိန့ၣ် ပကဘါထုကဖၣ်လၢယွၤနကအိၣ်ဒီးပှၤလၢတၢ်ဖံးတၢ်မၤအပူၤတနံၤညါစ့ၢ်ကီး ပလိၣ်ဘၣ်တၢ်ဂံၢ်တၢ်ဘါဒီးနၤ လၢကစၢ်ယွၤနကဆှၢပှၤ ကိးဒံကိးနီၢ်ဂၤဒဲးန့ၣ်လီၤ. ပစံးဘျုးက့ၤနၤလၢတၢ်ခဲလၢာ်ခဲဆ့အပူၤလီၤ. နမ့ၢ်တအိၣ်ဒီးပှၤဘၣ် နမ့ၢ်တလဲၤဒီးပှၤ ပမၤဒၣ်ဝဲတသ့ဘၣ် ပမ့ၢ်နတၢ် အဃိတနံၤညါ မ်ကစၢ်ယွၤနကပၢဆှၢပှၤလၢပတၢ်အိၣ်မူပူၤဒီး ပကကြၢးဒီးနဖိမုၣ်ဖိခွါဖိလံၤကိးနီၢ်ဂၤဒဲးန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်တက့ၢ်. ဘါထုကဖၣ်ဒီးပစံးဘျုးက့ၤနၤ ပအးလီၤပတၢ်အိၣ်မူခဲလၢာ်လၢနစုပူၤ ခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကစၢ်, အၤမ့ၣ်. အၤမ့ၣ်, ဟါလ့လူယၤ, တၢ်စံးဘျုးယွၤဘျုးဖှိၣ်, တၢ်စံးဘျုးက့ၤဒီးဝဲကိးဂၤဒဲးတဂီၤညါလၢချုးန့ၢ်ဘၣ်တၢ်ဆၢကတီၢ်ဂ့ၤ, လၢပန့ၢ်ရ့လိာ်မုာ်လိာ်နီၤ, ဘူၣ်သကိးဘါသကိးယွၤလၢတဂီၤညါ, ပနာ်စ့ၢ်ကီးသုလၢယွၤအဘျုးအဖှိၣ်ဒီးယွၤတၢ်ဆိၣ်ဂ့ၤဆိၣ်ဝါဒိၣ်အါ, ကလီၤဘၣ်ဒီးဝဲကိးနီၢ်ဂၤဒဲး ဒ်န့ၣ်ယွၤတၢ်အဃိ, ကစၢ်ကပၢနၤဆှၢနၤမုာ်မုာ်ကုာ်ကိးနီၢ်ဂၤဒဲးလီၤ. လဲၤမုာ်မုာ် က့ၤမုာ်မုာ် အီၣ်ကွံာ်ကွံာ်, န့ၣ် ယွၤကဆှၢပှၤ ယွၤက့ၤပှၤတၢ်ဂံၢ်တၢ်ဘါ ဒိၣ်ဒိၣ်အါအါလၢတနံၤအံၤလီၤ. မ်ယွၤဆိၣ်ဂ့ၤပှၤတက့ၢ်နီၤ. လၢဂီၤနံၤ ယဲၢ်နၣ်ရံၣ် ပကဲထၢၣ်ဘူၣ်သကိးဘါသကိးယွၤ စးပ့ၤနီၣ်ကဲထၢၣ်တက့ၢ် ရ့လိာ်မုာ်သးလၢကစၢ်န့ၣ်လီၤ. Bye.